ကၠိဝဲတၢ်ကၠိလီၤသ့ၣ်ညါ ဟဲက့ၤကဒါလံနီၤ, internet လီၤတဲာ်. ဟဲက့ၤကဒါလံဧါ. ယ connection နတဂ့ၤဘၣ်ဒီး ဘၣ်လဲၣ်သ့ၣ်ညါဘၣ်. အဝဲအံၤဒုး ပလဲၤတုၤလၢနီၢ်ဆဲၣ်တိၢ်လံလီၤ, ဘၣ်စးထီၣ်တဲတုၤလၢ ဘၣ်စးထီၣ်တဲဒၣ်ရဲၣ်လၢနီၢ်ဆဲၣ်တိၢ်လီၤနီၤ. ယကဒိကနၣ်သုအတဲဒၣ်တစဲးဖိ ဝံၤမးယကတဲအီၤမး. ယ wifi န့ၣ် အတဂ့ၤဘၣ်ဟီ ယဘၣ်ဖျိးဝံၤဟီ ယဘၣ်လဲၤမၤကိမနံၤလၢသီတဖျၢၣ်ဃီ. ယ wifi ဖျၢၣ်အံၤန့ၣ် ယဘၣ်လဲၤမၤကိမနံၤလၢအသီ ယဘၣ်ဖျိးဝံၤအီၤ. အဃိန့ၣ် အဝဲဒၣ် ခဲခဲဒ်ပကတဲသုးက့လွံၢ်နီၢ်ဆဲၣ်တိၢ်တတီလီၤနီၤ, လၢအဝဲဒၣ် အဝဲ ဘၣ်ဃးဒီးလၢသုးက့လွံၢ်တၢ်အိၣ်သးလၢနီၢ်ဆဲၣ်တိၢ်တတီလီၤ တၢ်ပတဲဘၣ်ဃးဒီးအဝဲတၢ်ဆီၣ်ထွဲမၤစၢၤခါန့ၣ်ဝံၤလံအဃိသတးန့ၣ်နီၤ. အဃိန့ၣ်နီၤ အဝဲယအဲၣ်ဒိးတဲ နီၢ်ဆဲၣ်တိၢ်ဒ် ယကပျးသုအမဲာ်သၣ်တစဲးလီၤမး, ယကပျးသုအမဲာ်သၣ်တစဲးလီၤ. ဘၣ်မနုၤအဃိသတးလဲၣ်, ပှၤကညီတနီၤနီၤ ပှၤသးပှၢ်တနီၤကွၢ်ဝဲမဲာ်သၣ်တမုာ်ဘၣ်အဃိသတးန့ၣ် ပဘၣ်ပျးတစဲးလီၤ. နတဘၣ်ဆိကမိၣ်လၢနတဲတၢ်ဘူၣ် နဆိၣ်တၢ်ဘူၣ် နတဲတၢ်နၢၤဘျီဒုးပှၤဃၣ်နၤတဂ့ၤ, မတဂၤမးတဃၣ်နၤဘၣ်, ပှၤတအဲၣ်ဒိးမၤဃုာ်နၤဘၣ်ခီ. ဘၣ်မနုၤအဃိသတးလဲၣ်, ပှၤမ့ၢ်လဲၤမၤဃုာ်နၤ, ပှၤမ့ၢ်လဲၤမၤဃုာ်နၤအီၤဒီး အဝဲကဲဒၣ်တမ့ၢ်အတၢ်ဘျုးတၢ်ဖှိၣ်ဘၣ်နထံၣ်ဧါ. မ့မ့ၢ်လၢပကတဲဒိ မ့မ့ၢ်လၢတၢ်ကစီၣ်အဖီခိၣ် မ့ၢ်လၢ အဝဲဒၣ်တၢ်ဖံးတၢ်မၤအဖီခိၣ်ဒုး ဘၣ်သ့ၣ်ပှၤကတဲနၤ ပှၤကလဲၤမကနၣ်ဃုာ်လၢနၤကအိၣ် နမ့ၢ်မၤလၢကဲသိးဒီးလၢနတၢ်ဆိၣ်တၢ်ထု နဆိၣ်တၢ်ဘူၣ်တခါလီၤ, နတဲတၢ်ဘူၣ်တခါလီၤ, အလုၢ်အပှ့ၤအိၣ်တအိၣ်နတသ့ၣ်ညါဘၣ်ဒုး, အဝဲဒၣ် အဝဲန့ၣ် ပှၤအါဒံအါဂၤတဘၣ်သးလဲၤမၤဘၣ်အၢသးလၢနၤဘၣ်မး, ပှၤကညီတဂၤလၢ ပသ့ၣ်ညါ, ပသ့ၣ်ညါလၢပှၤကညီတဂၤလၢ ပှၤတတဲဃုာ်အီၤဘၣ်န့ၣ် အခီပညီပှၤတဂၤဝဲန့ၣ် အဟးဂီၤလံမး. ပှၤကညီလၢအဟးဂီၤလံန့ၣ် နမ့ၢ်လဲၤတဲဃုာ်ဒီးခီဒုးန့ၣ် အဝဲကဲဒၣ် တမ့ၢ်လၢအဘျုးအဖှိၣ်တအိၣ်ဘၣ်နထံၣ်အဃိ အတတဲဃုာ်နၤဘၣ်. ကဲသိးတၢ်တဲသိးနတဲနကိးနဆိၣ်တဒုန့ၣ် ပှၤမၤသ့ကိးဂၤဒဲးလီၤ. နဆိၣ်န့ၣ်ပှၤမၤသ့ဘၣ်န့ၣ် ပှၤမၤသ့လီၤ. အဃိသတးန့ၣ် ဟနဆိၣ်ခရဲစိ, ခရဲစိမးတခဲဘၣ်. အဃိန့ၣ် နဆိၣ်တုၤလၢနအ့ၣ်ကီၢ်လီၤအံၤတဲနၤ, နဆိၣ်တုၤလၢနအ့ၣ်ကီၢ်လီၤနာ်က့န့ၣ်မး ခရဲစိတတဲဆၢနၤဘၣ်, ခရဲစိတခဲ, တၢ်ဘၣ်မနုၤအဃိသတးလဲၣ်, ခရဲစိတဘၣ်သးလဲၤမၤဘၣ်အၢသးလၢနၤဘၣ်အဃိန့ၣ် ယဲယၤန့ၣ် ယကဘၣ်မၤဘၣ်အၢသးလၢနၤတစဲးတစဲးမး. မ့တမ့ၢ်ဘၣ်ဒီး ခဲကနကပာ်ဒိၣ်ပာ်ထီလီၤနသးလၢပှၤတဲနၤတဘူၣ်နီတဂၤဘၣ်ဒီး တဲနၤဘူၣ်, ပတဲနၤနမ့ၢ်ဘူၣ်တၢ်န့ၣ် တလိၣ်ဃ့စ့ၢ်ကီးညီလၢကီၢ်ပယီၤဘၣ်, ဟဲလၢကီၢ်အမဲရကၤကီၢ်အံၤ, ဟဲလၢနပှၤကၠီၤဖှဲလဲခံဂၤမးန့ၣ်ဒံး, နတလိၣ်ဟဲတဂၤဘၣ်. ဘၣ်သ့ၣ်နတဲကလီၤဝါတဘၣ်ဘၣ် ကဲန့ၣ် အဝဲဒၣ်နဟးကဘီယူၤ ကဲသိးဒီးလၢနီၣ်ဝ့လၢ Netherlands ဒ်ကဘိတစဲးမး. မ့မ့ၢ်လၢဟဲလၢအမဲကီၢ်အမဲရကၤကဒုဘၣ်သ့ၣ်န့ၣ် ကလိၣ်ဘၣ်ကၠီၤဖှဲလဲအဃိန့ၣ် အဃိန့ၣ် ယကဒိကနၣ်သု, ယကဒိကနၣ်သုလၢအဝဲဆိၣ်တၢ်ခါန့ၣ်ဘၣ်, ယကဒိကနၣ်သုဘၣ်ဃးလၢ Bedizen တခါန့ၣ်မး. နတလိၣ်သံကွၢ်တၢ်နီတမံၤဘၣ်နၤန့ၣ်, နတၢ်သံကွၢ်ဘၣ်တစံးဆၢနၤနီတဂၤဘၣ်. နကလဲၤသံကွၢ် direct လၢသုးခိၣ်ကျၢၢ်န နကလဲၤသံကွၢ် direct လၢသုးခိၣ်ကျၢၢ်နဒါ ကဟဲရှဲတၢ်ဂ့ၢ်လဲၣ်နၤ မတၤဒ်လဲၣ် ပတီၢ်တအိၣ်ဘၣ်. ကဲသိးဒီး ပှၤမးနကဟဲသံကွၢ်မတၤဒ်မးန့ၣ် ဘၣ်ဘျီန့ၣ် ပကဆိကမိၣ်ကဒါ နၤန့ၣ် နကြၢးသံ နကြၢးစံးဆၢတကြၢးစံးဆၢဒံး, နတလိၣ်ဒဲစုဒဲခီၣ်ဘၣ်, နဘူၣ်တၢ်ဟဲလၢအမဲရကၤကီၢ်အံၤ နီၢ်ဆၢတိၢ် နၤစ့ၢ်ကီးဝဲညီကိးဂၤဒဲးလီၤ. ဟဲလၢအမဲရကၤကီၢ်အံၤ ယကလဲၤကၠိစိနၤလၢကဘီယူၤကွ့ဒံး, နဝဲ နကျိခးကဘီယူၤအပှ့ၤဝဲန့ၣ်န့ၣ် လဲၤဃုဒၣ်လၢန KNU ခိၣ်နၢ်ခံပူၤန့ၣ် အံၤအဝဲတဲဒၣ်တခါအံၤန့ၣ် ကနၣ်ပၠးနီၤ. သုဘၣ်ဃုထၢ သုကိာ်ပူၤဒီးတဲနၢ်စူၤတၢ်တဂ့ၤ, ခံဘ့ၣ်သၢဘ့ၣ်, ကဲ ဟဲပာ်ဖျါထီၣ်က့ၤဝဲဒၣ်လၢမုၢ်မဆါတနံၤအံၤတထံၣ်, ပသံကွၢ်သုတဘျီဘျီ သုတပာ်ဖျါထီၣ်ဘၣ်. ခဲခဲအံၤန့ၣ် ကဘီယူၤဟဲခးလီၤတၢ် ကိးမုၢ်ဆ့ၣ်ကိးမုၢ်ဂီၤလီၤ. ဒုးပပှၤကလုာ်ပပှၤကညီလၢ လၢညါခါနဃုတၢ်ခးကဘီယူၤန့ၣ် တမ့ၢ်လၢ KTLA ဟဲအိၣ်ထီၣ်ဒံးဘၣ်. သုဃုက့တၢ်ခးကဘီယူၤန့ၣ် လၢညါခါ KNDO ခ့ဘၣ်ဃးဒီးလၢ KNU တၢ်ကရၢကရိတၢ်ပၢတၢ်ပြးဖးလၢ်လီၤ. ပှၤဆှၢက့လၢတၢ်ခးကဘီယူၤန့ၣ် တမ့ၢ်ပှၤဆှၢထဲလၢ KTLA သုးခိၣ်ကျၢၢ်နဒါ အဝဲဒၣ်လၢ KNDO သုးခိၣ်ကျၢၢ်နဒါတဂၤအိၣ်ဘၣ်. ပှၤဆှၢလၢကီၢ်သူလ့ၤဒီတဘ့ၣ်ဘ့ၣ်လီၤ. အဃိသတးန့ၣ် KNU န့ၢ်ဘၣ်အိၣ်က့ၤ, KNDO န့ၢ်ဘၣ်အိၣ်က့ၤ. လၢနၤတဂၤ နကဘၣ်မၢလၢပှၤလဲၤပာ်ဖျါထီၣ်စရီလၢန့ၣ် နကဲမတၤတဂၤလီၤ. စရီန့ၣ်နဖးကဘၣ်ဧါ, နဖးစရီဘၣ်ကစၢ်နၤ. ဘၣ်သ့ၣ်နမ့ၢ်ကဲထီၣ်ပှၤဘံၣ်ဘၢမါသးပှၢ်မါလၢ နဟးဝဲဒၣ်နထါမ့ၢ်ဟ့ခဲပူၤန့ၣ်မး, နကဖးထီၣ်ပှၤမံၤတဂၤတဂၤန့ၣ်မး နကဘၣ်ဖးကဒီးဒံးသ့ၣ်ညါ. နကဲမတၤတဂၤလီၤလၢပှၤဘၣ်လဲၤပာ်ဖျါထီၣ်ပှၤပှ့ၤကဘီယူၤ, နက့ၤဃုဒၣ်ဖဲ န KNU ခိၣ်နၢ်အထၢပူၤန့ၣ် နဟါ, လၢသုးခိၣ်အါစဲးသ့ၣ်အိၣ်န့ၣ် နကဲမတၤတဂၤလဲၣ်လၢပှၤဘၣ်လဲၤပာ်ထီၣ်တၢ်. ဘၣ်မနုၤအဃိသတးလၢနတဲလၢ ယၤယဃ့သုတၢ်ဟၢ ယဃ့သုစရီမးမး သုတဟဲပာ်ဖျါထီၣ်သးဘၣ် သုတတဲဘၣ်. ပှၤတပာ်နၤလၢနကဲတၢ်နီတမံၤဘၣ်. ပှၤပာ်နၤလၢနကဲပှၤဟးဂီၤတဂၤလီၤအဃိန့ၣ် ပှၤတဟဲပာ်ဖျါထီၣ်ဘၣ်ဒီး တၢ်စံးတၢ်ကတိၤလၢနသံကွၢ်တၢ်သ့ၣ်တဖၣ် ပှၤတလဲၤစံးဆၢနၤနီတဂၤဘၣ်န့ၣ်နာ်က့ ခီဖျိလၢ နတကြၢးလၢတၢ်စံးဆၢဘၣ်ဒီး တၢ်သံကွၢ်လၢနသံကွၢ်နာ်က့န့ၣ် တမ့ၢ်တၢ်သံကွၢ်လၢပကတဲလဲၣ် အဝဲ တၢ်စံးဆၢအိၣ်နာ်က့ ပှၤဘၣ်လဲၤစံးဆၢနၤအလီၢ်တအိၣ်ဘၣ်မး. ပှၤကညီန့ၣ်ဘၣ်ကွၢ်လီၤပတီၢ်ယံၤ, နသုဟဲစံးဆၢနီတဘျီ နကဲမတၤတဂၤလဲၣ်မ့ၢ်ဧါ နကဲမတၤတဂၤလဲၣ်. နတကဲတၢ်နီတမံၤဘၣ်. န like ပှၤကလဲၤ comment နီၤ နဖးတဘၣ်ဘၣ် နစံးဆၢတဘၣ်ဘၣ်. တၢ်လၢပ like အဆၢကတီၢ် ပှၤမ့ၢ်ဟဲ comment ပှၤန့ၣ်မး ပှၤမ့ၢ်သံကွၢ်ပှၤတၢ်မ့ၢ်အိၣ်သ့ၣ်ဂ့ၤန့ၣ် ပကစံးဆၢကဘၣ်ဘၣ်. ပှၤလဲၤ comment နီၤ နစံးဆၢတဘၣ်ဘၣ်. နပှၤကွဲးတမံၤမံၤ နစံးဆၢတဘၣ်ဘၣ်. ဘျီပှၤမ့ၢ်သံကွၢ် နတဲလီၤန့ၣ် နတဲလၢနကစၢ်စဲးနတဲလီၤ. ပှၤမ့ၢ်သံကွၢ်နၤဘၣ်ဃးဒီးလၢ ထံရူၢ်ကီၢ်သဲးမ့ၢ်ဂ့ၤ မ့ၢ်သံကွၢ်ဘၣ်ဃးနၤလၢတၢ်ဂ့ၢ်တၢ်ကျိၤ နစံးဆၢတဘၣ်နီတခါခါဘၣ်. ပှၤခးလိာ်သးလၢ စုဒီးစုတခီစုန့ၣ် ခးအီၤပပှၤကလုာ်ပပှၤကညီတမံၤဘၣ်အဃိန့ၣ် ဟဲဒုးလီၤဝဲလၢကဘီယူၤ. အဃိတကးန့ၣ် ခးကဘီယူၤဖဲလဲၣ်နုာ်ဒၣ် နလဲၤထုးဒီးကစၢ်ကွဲးကစၢ်ကွဲးလၢနမါသ့ၣ်အနံၣ်ကတုၤဖးလၢ်န့ၣ် နလဲၤထုးဒီးကစၢ်ကွဲးလၢနဟံၣ် လၢနၤန့ၣ် လဲၤထုးထီၣ် နဘၣ်လိၣ်လဲၤထုးထီၣ်လၢ ကၠီၤနဒါအနံၣ်အမါနံၣ်ကတုၤဖးလၢ်မတၤဒုတအိၣ်ဘၣ်. လၢနၤန့ၣ်ခီ လၢနၤန့ၣ်ခီ နံၣ်ကတၢၢ်ဖးလၢ်မတၤဒုဖးလၢ်န့ၣ် လဲၤဃုလၢန KNU ခိၣ်နၢ်အမါနံၣ်ကတၢၢ်ဖးလၢ်န့ၣ် က့ခးက ကျိခးကဘီယူၤန့ၣ် တမ့ၢ်လၢ KTLA တၢ်ကရၢကရိဖးလၢ်ဘၣ်. လၢ KNU တၢ်ကရၢကရိဖး တၢ်ကရၢကရိဖးလၢ် လၢညါခါကၠီဒိၣ်သ့ၣ်အိၣ် KNDO န့ၣ် နဟါ နက့ၤစးကဒါဖဲပဒိၣ်အဲၣ်နၤကၠီၤဖိလ့ကၠီၤလါထီၣ်န့ၣ်ဘၣ်လံ. နဟံၣ်ခိၣ်ချၢသ့ၣ် နဟံၣ်ကပိာ်ကပၤသ့ၣ် လၢနဟီၣ်ခိၣ်ကပိာ်ကပၤသ့ၣ် နမီထိၣ်ကပိာ်ကပၤသ့ၣ်န့ၣ် ကဲ ဟဲက့ၤထုးဒီးကဒါက့ၤကျိခးကဘီယူၤဒီး ပကခးသကိးပယီၤသုးကဘီယူၤ တအလီၤတံၢ် ပၢ်ပၢ်ပၢ်ကိးဘ့ၣ်တဲခါ ဒီး လဲၤဃုမး နကျိခးကဘီယူၤ လဲၤဃုသု နမၤလၢသုးခိၣ်ကျၢၢ်နဒါဟးဃုယဲလီၤ. က့လၢနဆှၢလီၤလၢတကျိခးကဘီယူၤန့ၣ် ပှၤပှ့ၤမနုၤလဲၣ်န့ၣ် ပှၤပာ်ဖျါထီၣ်လၢာ်လံ. ဝံၤလီၤန့ၣ် က့လၢကျိခးကဘီယူၤတခါနာ်က့ တမ့ၢ်လဲၤလၢသုးခိၣ်ကျၢၢ်နဒါတဂၤအိၣ်ဘၣ်. လဲၤလၢသုးခိၣ်အါဒံအါဂၤအိၣ်လီၤ. ဃုသ့ၣ်ညါနီၢ်ဆၢတိၢ်နီၤ ဃုသ့ၣ်ညါအီၤ, နမ့ၢ်တဃုသ့ၣ်ညါထီၣ်ဘၣ်န့ၣ် ဟးအူယူၤဒ်သိးထွံၣ်တဂ့ၤ. နတဲဒၣ်အံၤန့ၣ် ယဲသိးဒီးနကဲထွံၣ်လံ, ထွံၣ်န့ၣ်မးယထွံၣ်လၢတရံးဆၣ်ဒံး, နဟါ အဃိန့ၣ် ယစ့ဝံၤစါအတဲဒၣ်အိၣ်တခါအဃိသတးန့ၣ် ယ debate အီၤလီၤ. ယမ့ၢ်တစ့ဝံၤစါအတဲဒၣ်အိၣ်တခါဘၣ်န့ၣ် တ debate အီၤဘၣ်. နလဲၤစၢၤဖဲလဲၣ်, ကျိၣ်စ့သ့ၣ်တဖၣ်လၢ ကျိၣ်စ့သ့ၣ်တဖၣ်န့ၣ် လဲၤစၢၤဖဲလဲၣ်, လၢကၠီၤဖိလၢကၠီၤလါထီၣ်သ့ၣ်တဖၣ်န့ၣ် ကမျၢၢ်ကျိၣ်စ့, အဝဲဒၣ်ကမျၢၢ်တၢ်ခိတၢ်သွဲလၢအပှ့ၤကျိချံကျိဝၣ်တန့ၢ်ဘၣ်ဒ်န့ၣ် အလဲၤစၢၤဖဲလဲၣ်. နဘၣ်သံကွၢ်လၢန့ၣ်ခီ, ခဲကမးယကတဲနၤဘၣ်ဃးဒီး အဝဲဒၣ် ကီၢ်ရ့ၣ်ဘျံးတဝဲၢ် ဘၣ်မနုၤအဃိသတးလၢပှၤလဲၤခးတၢ်လၢသုးက့လွံၢ်ဟီၣ်ကဝီၤအပူၤ ကျိချံတဖျၢၣ်တထုးထီၣ်ဘၣ်လဲၣ်န့ၣ်, ကျိချံတဖျၢၣ်တထုးထီၣ်ဘၣ်န့ၣ် ကျိၣ်စ့လၢဃ့လၢကမျၢၢ်ထံဖိကီၢ်ဖိအိၣ်လၢကခးပယီၤ တဲလၢမၤတၢ်ပၢၢ်ဆၢန့ၣ် အလဲၤပာ်က့ၤဝဲဖဲလဲၣ်. က့ၤစးကဒါလၢနဖိလ့လၢနကၠီၤလါထီၣ်ပဒိၣ်အဲၣ်နၤသ့ၣ်ဒုန့ၣ် လၢကွဲးထူဝ့န့ၣ် နဟါ အဃိတၢ်န့ၣ် ယအဲၣ်ဒိးတဲနၤ လၢမုၢ်မဆါတနံၤညါဝဲအံၤန့ၣ် ဟဲက့ၤပာ်ဖျါတၢ်ကဒါက့ၤပှၤထဲဒၣ်ကျိၣ်စ့လၢကဘီယူၤပှ့ၤ ပှၤတဘၣ်လိၣ်ပာ်ဖျါထီၣ်တၢ်နီတမံၤဘၣ်. နဟါ လဲၤတဲလၢအ့သးပူၤန့ၣ် ဒီးတၢ်မၤဖးဒိၣ်ကျိၣ်စ့အပှ့ၤန့ၣ်လီၤ. ဒီးပှၤကသူလီၤကဒါက့ၤလၢခဲခဲလၢထံကီၢ်ဒီးပှၤကလုာ်အဂီၢ် အခဲန့ၣ်ဒီး ပှၤလိၣ်ဘၣ်ဝဲဒၣ်တၢ်ဃူတၢ်ဖိးလၢဒၣ်ဟီၣ်ခိၣ်ချၢဒီတဘ့ၣ် မတၤမးတလိၣ်ဘၣ်တၢ်ဃူတၢ်ဖိးဘၣ်. နဟါ နတဲလၢနထးခိၣ်လီၤ. နတၢ်ဃူတၢ်ဖိးမ့ၢ်အိၣ်န့ၣ် နတတဲဒၣ်ယဲအံၤဘၣ်. နတဲလၢနထးခိၣ်လီၤနီၢ်ဆၢတိၢ် ပှၤကညီလၢအဲၣ်တၢ်ဃူတၢ်ဖိးအညီမဲာ်သၣ်ကဲသိးဒီးနၤန့ၣ် ခံနၣ်ရံၣ်န့ၣ် လၢနဝၤခဲန့ၣ် ပတလိၣ်ဘၣ်တဲတၢ်ဃူတၢ်ဖိးဘၣ်. ပှၤစးထီၣ်တၢ်ဃူတၢ် ပှၤစးထီၣ်တၢ်သဘံၣ်သဘုၣ်ဒီးသုဒီမါဝၤခံဂၤန့ၣ်လီၤ. နဟါ ဘၣ်မနုၤဃိလဲၣ် ပသုးဖိသံးဖိန့ၣ် တုၤလီၤလၢဒၣ်နီၤ ဝ့ၢ်တကူၣ်ပူၤ တုၤလီၤလၢဒၣ်မၠးဝတံၣ်ပူၤ ကဝဲလီၤဝဲဒၣ်နီၤ ဝ့ၢ်ပူၤသ့ၣ်တဖၣ်န့ၣ်လံ. တၢ်လၢအလိၣ်ဒိၣ်ကတၢၢ်န့ၣ် ခဲခဲန့ၣ် မ့ၢ်ဝဲဒၣ်နီၤ တၢ်စုလီၢ်လၢအဘၣ်ဃးဝဲဒၣ်လၢတၢ်ထီဒါဝဲဒၣ်ပ မ့ၢ် နမ့ၢ်သ့ၣ်ညါလၢနပှၤကလုာ်န့ၣ် လိၣ်ဘၣ်တၢ်ဆီၣ်ထွဲမၤစၢၤလၢ ဘၣ်ဃးဒီးလၢကျိချံကျိဝၣ်မ့ၢ်ဂ့ၤ ကဘီယူၤခးမ့ၢ်ဂ့ၤ နဲနဝၢ်လီၤဒီးမၤတၢ်မၤသုး, နမၤတၢ်မၤဒီးဆီၣ်ထွဲသုး, ပှၤတမၢနဆ့ၣ်နီၤအိၣ်ဖဲန့ၣ် နဟဲကီၢ်ချၢအနံၣ် 10 ဘျဲၣ် နတဖံးနတမၤနီတဘျီဘျီဒီး နဘၣ်ဟးဆီၣ်ထွဲတၢ်လၢနထးခိၣ်နကလံၤလီၤဒီး အဝဲဒၣ် စံၣ်လီၤဒီးမၤတၢ်မၤသုး, အအံၤဒီးနတဲလၢနအိၣ်လၢနဒံၣ်ဆံးဖိဆံးနမၤတၢ်မၤသ့ဘၣ်, နလဲၤမုာ်လၢနီၣ်ဝ့ခဲနဖိဆံးတပၣ်မုာ်, နလဲၤမုာ်တဂၤလီၤမုာ်နလဲၤဝဲတၢ် နလဲၤဝဲမုာ်တၢ်တဂၤလီၤမုာ်, နဖိတပၣ်မုာ်, လၢနမ့ၢ်လဲၤမၤအံၤခဲခဲဟီဒီး နမ့ၢ်တဲလၢနနီၢ်ကွၢ်န့ၣ်နဖိသ့, နနီၢ်မၤန့ၣ်နဖိ, နနီၢ်ကွၢ်ထွဲန့ၣ်နဖိမ့ၢ်ယါအံၤ နလဲၤလၢကၠီၤဖိလဲၤအိၣ်လၢပှၤဝၤအိၣ်န့ၣ်, ကၠီၤဖိလဲၤဟိဝဲနနီၢ်ကွၢ်န့ၣ်နဖိမ့ၢ်ယါ, နမ့ၢ်လဲၤမၤတၢ်မၤနာ်က့ယဆိကမိၣ်န့ၣ်, နနီၢ်ကွၢ်န့ၣ်နဖိကသ့က့လီၤ, မ့ၢ်ယါ နက့ၤလီၤလၢယိၤကီၢ်မတၤကွၢ်န့ၢ်နဖိလီၤတလါ, နနီၢ်ကွၢ်န့ၢ်နဖိ နက့ၤလီၤကိးနဖိနာ်က့ နနီၢ်ကွၢ်န့ၢ်နဖိမ့ၢ်ယါ, ပှၤကွၢ်န့ၢ်ဒီး, နဟးဝဲတၢ်ဟီဒုးပှၤကွၢ်န့ၢ်နဖိသ့ဒီး နလဲၤမၤတၢ်မၤဒုးနမိၢ်နနီၢ်ကွၢ်န့ၢ်နဖိတသ့ဘၣ်မ့ၢ်ဝဲလဲၣ်, မ့ၢ်ယါ အဃိန့ၣ် နမ့ၢ်သ့ၣ်ညါလၢနပှၤကလုာ်န့ၣ် လိၣ်ဘၣ်တၢ်ချံတၢ်သၣ် နပှၤကလုာ်လိၣ်ဘၣ်တၢ်ဆီၣ်ထွဲမၤစၢၤ, စိလီၤခိၣ်ဒီးမၤသုး, လဲၤတၢ်မၤကိးနံၤဒဲးသုး နမၤစၢၤန့ၢ်ဝဲ, တၢ်လၢအပူၤကွံာ် လၢတမ့ၢ်တတီဘၣ်သ့ၣ်တဖၣ် နဟးဃ့ကဲသိးဒီးလၢထွံၣ်တရံးဆၣ်ဘျီၣ်မဲာ်သၣ်န့ၣ် နဃ့ကန့ၢ်ဧါ, ဃ့ကန့ၢ်ဝဲလဲၣ်. နမ့ၢ်မၤကဲ နထံၣ်ဝဲဒၣ်ပဆီၣ်ထွဲမၤစၢၤပာ် KNLA လၢအဟၢသုးက့တၢ သုးက့ယဲၢ် သုးက့မနုၤ ပမ့ၢ်ဟးဃ့ဒၣ်ဒ်လီၤပှၤကအိၣ်ဧါ. ဟါ, ပှၤပှ့ၤ drone ပှၤပှ့ၤမတၤဒုး ပှၤလီၤပှၤကအိၣ်ဧါ. လၢညါခါလံၤလံၤလီၤ ပမၤစၢၤ KNDO နာ်က့န့ၣ်, အဝဲလၢသုးက့ယဲၢ်ပူၤန့ၣ် ပှၤမၤပှၤလီၤကဒါပှၤကအိၣ်ဧါ. အဃိန့ၣ် နအဲၣ်ဒိးခဲခဲအံၤန့ၣ် နကက့ၤယဲၢ်ထီၣ်တၢ်လၢအပူၤကွံာ်သ့ၣ်တဖၣ်န့ၣ် အဘျုးအဖှိၣ်တအိၣ်ဘၣ်. နဘၣ်သးမၤစၢၤနပှၤကလုာ် စိလီၤခိၣ်မၤတၢ်မၤ အီၣ်မုၢ်ကမဲအဝဲဒၣ်အပှ့ၤတဂ့ၤ. နကဟးဟံးနဝၤခံဂၤဂၤသၢဂၤဂၤ, နကဖျီသးမိၢ်မိၢ်နီၢ်နီၢ်, နကမၤလၢနဝၤမိၢ်မိၢ်နီၢ်နီၢ်လၢကဆ့ၣ်နီၤမၤစၢၤနၤ ကဆီၣ်ထွဲနၤ ယဲသိးဒီးလၢ မိၢ်တဂၤဝၤကွၢ်ထွဲ မါတဂၤဝၤကွၢ်ထွဲ အတအိၣ်နီတဂၤဂၤဒီး နအိၣ်နဲၣ်သလဲၣ်ဒီး နဆ့ၣ်နီၤအီၣ်ဝဲဒၣ် ပှၤမုၢ်ကမဲတၢ်မၤစၢၤ နအီၣ်ဝဲဒၣ်နဖိဒူဒူန့ၣ်အပျဲၢ်လီၤဒီး နဟးဟံးဒီး နဟးဟံးလၢပှၤဝၤလၢ မဲရံတစ့တလ့ဘၣ်ဒီး နမ့ၢ်တဲလီၤတၢ်လၢ ယဖိခွါပၢ် ယဖိခွါပၢ်ဝဲ နကိးလၢနဝၤတကိးကဘူၣ်ဧါ. မ့ၢ်ဧါ. ပလီၢ်ကီၢ်မၤစၢၤပပှၤကလုာ် ပဘၣ်မၤလၢပကစၢ်ဂံၢ်ကစၢ်ဘါသု. နမ့ၢ်မၤလၢပှၤဟးရိးထီၣ်တၢ်ဆီၣ်ထွဲမၤစၢၤလၢအပူၤကွံာ် ပှၤကဃ့ကဒါ KNU ပှၤက့ၤဃ့ကဒါကလၢာ်လၢၤဧါ. နခိၣ်နူာ်တအိၣ် မ့ၢ်ဟဲသူၣ်မ့ၢ်ဟဲသး ပသူသူၣ်ပသူသးသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်ပှၤလိၣ်ဘၣ်. ပှၤလိၣ်ဘၣ် နမ့ၢ်သ့ၣ်ညါမၤတၢ်မၤ ယတဲနၤ, မၤတၢ်မၤ, ပှၤဟဲအိၣ်ထံချၢကီၢ်ချၢ မၤတၢ်မၤကိးဂၤဒဲးလီၤ. နၤတဂၤလီၤတမၤတၢ်မၤဘၣ်. ဟးကွၢ်, ကွၢ်ဘျီန့ၣ် က့ၤလီၤဟံးဝဲလၢယိၤကီၢ်, က့ၤလီၤဟံးဝဲလၢယိၤကီၢ်ဝံၤန့ၣ် အဝဲဒၣ်ဟးက့ၤထီၣ်, ဟးက့ၤထီၣ်ဘျီဒီးမၤဒီးလၢပှၤနဲဒၣ်လဲာ်, ဘျီက့ၤဟံးဒီး ဟံးညါန့ၣ် ဟံးပှၤဖိပှၤဝၤလဲလဲၣ်. မ့ၢ်ဘျီတဲလိာ်သးလၢဝဲဒၣ်ပဝၤရဲၣ်အံၤန့ၣ် တဲဝဲဒၣ်ဟပတတၢၢ်ဝဲနီတဂၤဘၣ်, အတၢၢ်ဝဲပှၤကိးဂၤဒဲးလီၤ. ကဘၣ်မ့ၢ်နဖးနးညါသု, ပှၤမးနကွၢ်စၢကွၢ် နတဲလၢပဟးဆါလီၤသး ပကဲဃဲသဲမုၣ် ပကဲပှၤပိာ်မုၣ်လၢတဂ့ၤတဝါဘၣ်, အဝၤန့ၣ်ဂ့ၤ အကစၢ်န့ၣ်တဂ့ၤဘၣ်, နတဲပှၤညါတဘၣ်ဘၣ်န့ၣ်ဒီး ပဝၤတဒူၣ်ဘၣ်တၢၢ်ဝဲန့ၣ်ဆူၣ်လဲၣ်လဲၣ်. လၢနပှၤတၢၢ်ဝဲနၤန့ၣ် ဒုးဆိကမိၣ်နကနၣ်ဒံးမး. ပှၤကလုာ်လိၣ်ဘၣ်တၢ်သ့ၣ်ညါဒီး တဖံးတမၤ, နမၤစၢၤကန့ၢ်ဧါ. တမ့ၢ်ဘၣ်ပှၤလိၣ်ဘၣ်နတၢ်ကတိၤတဲဆါဒီးနတၢ်ကတိၤတရီတပါတဘၣ်. သုးခိၣ်ကျၢၢ်နဒါတလဲၤတဲတရီတပါနီတဘျီဘျီဘၣ်, ထးတဲတရီတပါခိၣ်နၢ်နီတဂၤဘၣ်. နဝါ, ယဆိကမိၣ်နနၢ်န့ၣ်အိၣ်လၢအ့ၣ်သူအဃိန့ၣ် နကဘၣ်ခွဲးထီၣ်မး. မ့ၢ်အဲၣ်ဒိးမၤတံၤမၤသကိးတၢ်န့ၣ် ကြၢးလၢသုတဲဃူတဲဖိးတၢ်, သုတဲဃူတဲဖိးတၢ်သ့ဘၣ်တၢ်ကတိၤန့ၣ် ဟဲဆိလၢသုလီၤ. မ့ၢ်ဧါ. ဟဲဆိလၢယဲလီၤ. က့ၤကွၢ်ကဒါန live ကိးဘ့ၣ်ဒဲးမး, တၢ်ကတိၤန့ၣ်ဟဲဆိလၢပှၤန့ၣ် က့ၤကွၢ်ဒီးန live ကိးဘ့ၣ်ဒဲးမး, က့ၤကွၢ်ကဒါဒ် နီၢ်ဟူထဲဃဲသဲမုၣ်တဂၤ နဒိးဆါလီၤအလံာ်တဂၤ နတဲဝဲဒၣ်လၢဒၣ်နီၤ. ယတဆါလီၤယလံာ်ဘၣ်. ပှၤကညီလၢအလဲၤကိးနၤ phone လၢတဲလၢယဆါလီၤသးလီၤအီၤတဂၤန့ၣ် အိၣ်ဒၣ်ကၠီၤမူရၤဖးဒါပ့ၤ ဆၢဂ့ၤဒိၣ် သရၣ်ဝါဒိၣ်အပုၢ်တဂၤန့ၣ်လီၤ. အလဲၤတဲလၢ အဝဲလဲၤတဲလီၤသးလၢ အမံဃုာ်ယၤဟ့ၣ်ယၤစ့မ့ၢ်ဧါ. အဆၢပျးနၤလၢ ယဆၢလီၤစ့လၢလီၢ်ခၢၣ်သးလၢဘၣ်ဃးဒီးလၢ ယဆၢလီၤတၢ်ဆီၣ်ထွဲမၤစၢၤလၢလီၢ်ခၢၣ်သးန့ၣ်မ့ၢ်ဧါ, လဲၤဆၢနၤ receipt တဘ့ၣ်န့ၣ်မ့ၢ်ဧါ. ဟါ, ဝဲန့ၣ်တၢ်ဆီၣ်ထွဲမၤစၢၤက့, အတမ့ၢ်အဝဲဟဲပှ့ၤယၤတမၢဘၣ်, အပှ့ၤယၤတမၢကန့ၢ်ဧါ, အကစၢ်မးန့ၣ် ဘၣ်ဟးအီၣ်ဟုၣ်အသမုၣ်သကိးက့လီၤ. အလီၤဟံၣ်လၢအသမုၣ်သကိး အီၣ်ဟုၣ်အသမုၣ်သကိးဘၣ်ဆဲးလီၤ. မ့ၢ်ဝံၤန့ၣ် ယလဲၤတဲအီၤဝံၤန့ၣ် အတဲအတဘၣ်ဘၣ်. အတဲလဲၣ်နသ့ၣ်ညါ, သးတလဲၤတဲဘၣ် နီၢ်ဆၣ်တိၣ်ယဲန့ၣ် နီတထံၣ်ဘၣ်. နီၢ်ဆၣ်တိၣ်န့ၣ် သးလဲၤတဲလၢအဝၤခါန့ၣ် အ့ၣ်လိာ်သးလၢအဝၤလၢအကစၢ်ကျိၤကျါလီၤ. သးတလဲၤတဲဘၣ်နီတထံၣ်ဘၣ်. မ့ၢ်န့ၣ်နကစၢ်ဟးထွံၣ်ထီၣ်လီၤသု. နကစၢ်ဟးထွံၣ်ထီၣ်လီၤသု. နကိးယၤလၢနီၢ် dollar န့ၣ် အခီပညီနပာ်ယၤန့ၣ် ယပှ့ၤဖးဒိၣ်ညါမး. တၢ်လၢဟီၣ်ခိၣ်ချၢန့ၣ် စ့ခဲလၢာ်န့ၣ်မး အပှ့ၤဒိၣ်လၢကတၢၢ် dollar လီၤ. နၤန့ၣ်မးန့ၣ် မ့ၢ်လၢဘၣ်မးန့ၣ် ပှၤတဟံးဘၣ်အံၤတဲနၤ. ယ phone ဆၢလီၤနၤဖဲဆံမဲာ်ညါန့ၣ် ခံလါတီၢ်ပူၤပှၤတဟဲဃ့ပှ့ၤနီတဂၤဘၣ်. လဲၤဆါလီၤသးလၢ hotel ပူၤတဂၤလၢတဲဝဲဒၣ်လၢ သးဂဲၤဆၢထၢၣ်ကတိၤတၢ်နခီဖျိလၢယဃိ, သုဂဲၤဆၢထၢၣ်ကတိၤဆါခိၣ်နၢ် ဘျဲးဘျဲးကတိၤဆါမး, ယဟဲက့ၤပာ်ဖျါထီၣ်က့ၤတၢ်မ့ၢ်တၢ်တီ. နတၢ်မ့ၢ်တၢ်တီန့ၣ် နမ့ၢ်လီၤတဲာ်လံမးန့ၣ် တကဝၤတကနၣ်နီတဂၤ. နတၢ်မ့ၢ်တၢ်တီန့ၣ် နမ့ၢ်လီၤတဲာ်လံ နတဝၤတကနၣ်နီတဂၤဘၣ်. နတဲတုၤလၢနအ့ၣ်လူနအ့ၣ်ကီၢ်လီၤအံၤတဲနၤ ဝၤတကနၣ်နီတဂၤဘၣ်. သုမ့ၢ်ညၣ်အုၣ်တအုၣ်လၢ သုဒုးအုၣ်ဃုာ်ဒီးနီၤ. ယကတဲနၤနီၢ်ဆၢတိၣ်လၢခံန့ၣ် တဲတၢ်ကတိၤဒိမ့ၢ်တဘၣ်ဘၣ်နတဲတဂ့ၤမး. တၢ်လၢပကဟ့ၣ်တၢ်ကတိၤဒိန့ၣ် ပကဘၣ်ဟ့ၣ်လၢအိၣ်လၢလုၢ်အပှ့ၤ. ပှၤကနၣ်ထံၣ်အီၤဝဲသယုၢ်အိၣ်မုာ်, တဘျီတခီၣ်တၢ်သးဝံၣ်နာ်က့ၤနထံၣ်ဧါ, ဝဲလဲၤသးဝံၣ်လၢအခီပညီဖျါဖျါလီၤဒုး, နသ့ၣ်ညါလၢအခီပညီတခါန့ၣ် စ့စ့လီၤဒုး, ကဲသိးအလီၤမဲာ်ဆှးကအိၣ်တနီၤမး. တၢ်ကတိၤဒိန့ၣ် ပဘၣ်ဟ့ၣ်လၢ ပဟ့ၣ်မ့ၢ်ဘၣ်မး, ဆိကမိၣ်မ့ၢ်ဘၣ်မးဟ့ၣ်မး. ကနၣ်လၢနီၢ်ဆၢတိၣ်တဲ ညၣ်အုၣ်တအုၣ်န့ၣ် မတၤဒုးညၣ်အုၣ်တအုၣ်လဲၣ်, မတၤဒုးနီတအုၣ်ဘၣ်. နသ့ၣ်တဖၣ် သုကတိၤတရီတပါဒီး ယနီၢ်တဂၤယဟဲက့ၤတဲ တၢ်မ့ၢ်တၢ်တီ သုခိၣ်သုနၢ်အဂ့ၢ် ဖဲတဂၤမး သုကဟဲတဲလၢယဃိဃိဒီး သုဟဲတဲဒီးယၤ ထွံၣ်ဖိထီဖိတရံးဆၣ်ဖိ ဝဲန့ၣ်နကိးလီၤနကစၢ်သးလီၤ. ခီဖျိလၢနမိၢ်န့ၣ် အဝဲကဲထွံၣ်ထီအဃိန့ၣ် နမိၢ်ဖျၢၣ်နီၤလၢထွံၣ်ထီလီၤ. ခီဖျိလၢဝဲဒၣ်ပမိၢ်ကဲပှၤကညီအဃိသတးန့ၣ် ပတတဲပှၤကညီလၢထွံၣ်ထီဘၣ်. နဲနကိးညီထွံၣ်ဖိထီဖိမ့ၢ်ဧါ. နဲနမိၢ်န့ၣ်ကဲထွံၣ်ကဲထီအဃိန့ၣ် အဝဲဒၣ်အလုၢ်လီၤနၤလၢထွံၣ်လၢထီအဆၣ်ဒီး နသးလီၤတရံးဆၣ်ယဲန့ၣ်လီၤ. ပှၤကညီဒ်သိးနမိၢ်နာ်က့တမ့ၢ်လၢသိၣ်ဒံၣ်သိၣ်ဖိဘၣ်. ခီဖျိလၢသိၣ်ဒံၣ်သိၣ်ဖိဘၣ်အဃိန့ၣ် အဖိန့ၣ်ဘၣ်အိၣ်မူယဲဒီးဘၣ်ကွၢ်ဝဲဒၣ်ယဲ. ဘၣ်မနုၤအဃိသတး မိၢ်လၢဖိန့ၣ် တၢ်အိၣ်မူတဒ်သိးအဃိသတးန့ၣ်, မိၢ်နာ်က့ အဲၣ်ဘၢဝၤလၢယိာ်, မိၢ်နာ်က့ဟံးဝၤအိၣ်လံတကံ, ဝၤကၠါမးယ့တဂ့ၤဘၣ်, အဲၣ်ဘၢဝၤတီတီ, ဖိမုၣ်ဒီးနာ်က့ဟးဟံးပှၤဝၤ, ဘၣ်လိၣ်သိၣ်ဝဲလဲၣ်, တၢ်လဲၤတလဲၤဃီလီၤဒီး ဝၣ်ဖိ တၢ်ကရၢကရိပျံၤစၢၤ အတၢ်ကရၢကရိသ့ၣ်တဖၣ် အဝဲယကတဲသု, တဲခီ တၢ်ကတိၤလၢတရီတပါန့ၣ် က့ၤကွၢ်လၢကဒါက့ၤသုမ့ၢ်စ့န့ၣ်, က့ၤကွၢ်လၢနၤန့ၣ်ဟီ, က့ၤကွၢ်စးထီၣ်န့ၣ်လဲၣ်ဟ အဝဲဒၣ် နစးထီၣ်တဲတၢ်ကစီၣ်န့ၣ် တၢ်ကတိၤတရီတပါခဲလၢာ်န့ၣ် ဟဲဆိလၢသုခဲလၢာ်, သုခိၣ်သုနၢ်ပဲာ်အၢပဲာ်သီ ယခိၣ်ယနၢ်ဘျဲးဘျဲးပဲာ်အၢပဲာ်သီမးနီၤ. သုခိၣ်သုနၢ်ပဲာ်အၢပဲာ်သီ ယခိၣ်ယနၢ်ဘျဲးဘျဲးပဲာ်အၢပဲာ်သီမး, ယနီၢ်ကစၢ်ဒၣ်ယဲန့ၣ်နီၤ, ယဂဲၤဆၢထၢၣ်တဲသုလီၤ. ပှၤတဲဒၣ်ထွံၣ်ဝဲဘၢထီၣ်ခီၣ်လီၤဒုန့ၣ်ထံဧါ, ကမၣ်ဟၢဘၣ်လၢပှၤညီတဲလၢဘၣ်လၢအီၤဒုန့ၣ် အီၤဒုန့ၣ် သုဂဲၤဆၢထၢၣ်ကတိၤတရီတပါန့ၣ် ယတတဲသုဘၣ်. သုဂဲၤဆၢထၢၣ်ဆိၣ်ထုပှၤဟံၣ်ဖိဃီဖိဆိမ့ၢ်ဝံၤမး ပှၤဂဲၤဆၢထၢၣ်မၤကဒါက့ၤသုလီၤ. အဃိန့ၣ် သ့ၣ်ညါလီၤသုသးလၢ သုတၢ်အိၣ်မူန့ၣ် သုဃၣ်ဝဲဒၣ်နီၢ်ဒ့မုၣ်ကီၢ်ရ့ၣ်ဘျံးဒိၣ်ဝဲလၢ မတဂၤမးတဃၣ်လီၤဘၣ် နီၢ်ဆၢတိၢ်, နဘၣ်သးပြၢလၢတၢ်မနုၤလဲၣ်. ပြၢတၢ်ဆိၣ်ဘၣ်ဆိၣ်ဘၣ်, ဘၣ်ဆၣ်သနာ်က့န့ၣ် ပှၤကညီန့ၣ် အိၣ်လၢအသူးသ့ၣ်အလၤကပီၤအဃိသတးန့ၣ် အတတဲတၢ်ဆိၣ်ဘၣ်. ပှၤဆိၣ်တၢ်ဘၣ်ကိးဂၤဒဲးလီၤ. မတဂၤမးတဃၣ်နၤဘၣ်. ပှၤကညီကဲသိးဒီးနၤန့ၣ် နီၣ်ဂံၢ်တၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်, နီၣ်ဂံၢ်ခံတၢ်သးဆးတအိၣ်ဘၣ်, နီၣ်ဂံၢ်သၢတၢ်သ့ၣ်ညါတၢ်နၢ်ပၢၢ်တအိၣ်ဘၣ်. အဃိန့ၣ် ပှၤတဘၣ်သးလဲၤမၤဘၣ်အၢသးဘၣ်ခီ. ပှၤတဃၣ်နၤနီတဂၤဘၣ်. တၢ်လၢပှၤကညီတဂၤတုၤလၢဘၣ်လံထီၣ်မဲာ် ဘၣ်လံထီၣ်နါ ဘၣ်ဃးနၢၤက့ၤတၢ်န့ၣ် အခီပညီန့ၣ် ရှုံးလံ. ပှၤကညီလၢလၢအဃးနၢၤက့ၤတၢ်လီၤ. တဲတၢ်ကစီၣ်လၢတမ့ၢ်လၢ တနံၤနံၤဒီးတဲတၢ်ကစီၣ်နာ်က့ တမ့ၢ်လၢတဲတၢ်ကစီၣ်ဘၣ်, တဲသုးခိၣ်ကျၢၢ်နဒါတဂၤအဂ့ၢ်လီၤ. အဃိသတးန့ၣ် အဝဲကဲဒၣ် တၢ်ဝဲန့ၣ် အဝဲဒၣ်ပကတဲလဲၣ်, ပှၤကညီလၢတဲနၢၤက့ၤတၢ်လီၤ. အတမ့ၢ်လၢ အဝဲဒၣ် အသွဲၣ်စီအိၣ် ပကဟံးန့ၢ်တၢ်ကူၣ်ဘၣ်ကူၣ်သ့အိၣ်တမ့ၢ်ဘၣ်. ပှၤကညီကဲသိးနၤန့ၣ်မး ဃးနၢၤမၤနၢၤဂ့ၤလီၤ. နကစၢ်လီၤဆိကမိၣ်လၢနနၢၤ, ပှၤကွၢ်နၤလၢတၢ်လီၢ်တၢ်ချၢန့ၣ် နရှုံးလံ, နတၢ်တဲမးတအိၣ်လၢၤဘၣ်. နသ့ၣ်ညါ အကိးမံၤဒဲးအဃိတၢ်န့ၣ် သုဘၣ်ဃုထုးဒီးဝဲဒၣ်ပှၤဂ့ၢ်, သုဘၣ်ဃုသ့ၣ်ညါဝဲဒၣ်ပှၤဂ့ၢ်ဒီး သုဘၣ်ကတိၤဆါဝဲ တၢ် တၢ်မ့ၢ်သးပှၤကညီတဂၤဝဲ အမ့ၢ်တတဲပှၤဂ့ၢ်ဘၣ် ပှၤတလဲၤတဲအဂ့ၢ်ဘၣ်. ခီဖျိလၢအဟးတဲပှၤဂ့ၢ်အဃိန့ၣ် ပှၤတဲကဒါအီၤလီၤ. နတတဲပှၤဂ့ၢ်ဘၣ် တတဲနၤဘၣ်. လၢညါခါမရၤတဲဆိသုးခိၣ်အဲၣ်ခွံလၢသုးခိၣ်ကျၢၢ်နဒါအဂ့ၢ်လီၤ နၤလီၤဒီး မၤအါ အဲၣ်ဘၢမါ မတၤဒ်လဲၣ် နၤလီၤမး. ဘျီဒီး ခီဖျိလၢနၤတဂၤနာ်က့ ဟံးပှၤဝၤစးထီၣ်လၢထါမဟ့ၣ်ခဲပူၤတုၤလၢနဲၣ်သလဲၣ်တကး တုၤလၢအဝဲဒၣ်နီၣ်ဝ့တကးဒံးဘၣ်ဒီး ခဲခဲကဟံးထးဒံးဒီးန့ၣ် နဆိကမိၣ်ဘၣ်မး. နဂ့ၢ်ယဲန့ၣ်ဟီဒုးတဂ့ၤဘၣ်ဒီး ပှၤဘၣ်တဲဖျါထီၣ်ဝဲ မ့ၢ်ဧါ. ပှၤကညီတနီၤနီၤန့ၣ် လၢညါခါယစးထီၣ်တဲတၢ်ကစီၣ်န့ၣ် နတၢ်ကစီၣ်လၢပှၤဟဲဆှၢန့ၣ်နီၤ ယတဟးလူၤဃုစးဘၣ်. ယတသ့ၣ်ညါညီလၢနဲၣ်သလဲၣ်နီတဂၤဘၣ်. ယတသ့ၣ်ညါညီလၢကီၢ် ပှၤထါမဟ့ၣ်အိၣ်လၢ state ခါကတအိၣ်နီတဂၤဘၣ်. ဘၣ်မနုၤဃိသး ယ state န့ၣ် ထါမဟ့ၣ်အိၣ်တဒူၣ်လီၤ. တဒူၣ်န့ၣ် ယဒိၣ်တဒူၣ်န့ၣ်လီၤ. ဃါဃၢၤမးလၢဝဲ ယဒိၣ်တဒူၣ်န့ၣ် မးတသ့ၣ်ညါနၤကလိၤဘၣ်. အဃိန့ၣ် နဂ့ၢ်န့ၣ် တဘၣ်လိၣ်ဟးဃုသ့ၣ်ညါဘၣ်. ပှၤဟဲတဲနၤခီ ပှၤအဲၣ်ဒိးလၢပှၤတဲနၤမး ဘၣ်မနုၤဃိသးလဲၣ်. ပှၤကညီတဂၤဒီး တဂ့ၤတဝါတစီတဆှံဆါလီၤအသးလၢအိၣ်လၢယိၤကီၢ်လံဒီးန့ၣ် နဆါလီၤနသးအိၣ်လၢယိၤကီၢ်လံ. အဃိန့ၣ် နကဟးတဲလၢလၢပှၤဆါလီၤသး နဆိကမိၣ်န့ၣ် ယၤယအိၣ်မူကဲကဲန့ၣ် ဘျီဒုးပှၤကအိၣ်မူကဲကဲန့ၣ်န့ၣ် ပှၤပိာ်မုၣ်ကိးဂၤဒဲးတဒ်သိးဘၣ်. ပှၤဂ့ၢ်လီၤ. အဃိန့ၣ် ယအဲၣ်ဒိးတဲသုလၢတၢ်နီၤ, သုဃၣ်န့ၣ် အိၣ်လၢသုဃၣ်လီၤ, သုတနုာ်ကရၢမိၢ်ပှၢ်ဘၣ်, သုတနုာ် KNU ဘၣ်န့ၣ် အိၣ်လၢသုတနုာ်ဘၣ်. တၢ်လၢ KNU န့ၣ် အလီၤပှီၢ်ပာ်ဖးယံာ်လံ, ပှၤနုာ်အီၤဖးယံာ်လံ, နၤနာ်က့န့ၣ်ယၤ နဃၣ်ဖးယံာ်လံ နတသ့ၣ်ညါလီၤနသးဘၣ်ခီ. လီၤ ကၠီနုဒါဧၢ, နဃၣ်လံန့ၣ် နမ့ၢ်အိၣ်လၢယခီၣ်ဖီလာ်န့ၣ် အိၣ်လၢယခီၣ်ဖီလာ်န့ၣ် နပဲတကးန့ၣ် အိၣ်ဒ်လဲၣ်ဒံး, ပဲတကး, နပဲတကးန့ၣ် အိၣ်ဒ်လဲၣ်, မ့ၢ်ပဲတကးန့ၣ် အိၣ်လဲၣ်လဲၣ်ဒံး, ဒိးန့ၢ်ဒံး. တၢ်မၤနၢၤအဆိကတၢၢ်လၢနပဲတကးတခါန့ၣ် ယယီၢ်တံၢ်န့ၣ်တမ့ၢ်ဘၣ်, ယကျၢ်ဖျိးဒံးလီၤ. ပှၤလၢအတဲဝဲဒၣ်လၢပဲတကးန့ၣ် ပှၤတထူတံၢ်ဘၣ်. ကွၢ်ကနီၤ, ကွၢ်မ့ၢ်ထံနီၤ ကၠီနုဒါ, ကွၢ်ထံထံလဲၣ်, ကၠီနုဒါ ကွၢ်မ့ၢ်ထံနီၤ. အဝဲန့ၣ် ယတပာ်န့ၢ်နၤလၢယခီၣ်ဖီလာ်ဘၣ်န့ၣ်နီၤ, ယကလဲၤဆါနၤလၢယဖီၣ်ချံဖိအလိၤန့ၣ် ယကကူးလီၤန့ၢ်နၤ နၢ်ဟူဧါ. နသုထံဧါန့ၣ်. ပနၢ်ဘျီနၢ်နီၢ်ဟိထဲဃဲသဲမုၣ်သ့ၣ်တဖၣ်ဒီး ပှၤလၢအဆီၣ်ထွဲဝဲဒၣ် KTLA လၢ နီၤ တၢ်ဘျီတခီဒ်ဒီးတၢ်လံၣ်အီၣ်လီအီၣ်ကမျၢၢ်ဒီးနီၤ တၢ်အီၣ်ယုၢ်တံၢ်ကမျၢၢ်အကပုာ်ကဝါန့ၣ် ယကဆါလီၤန့ၢ်သုလၢယဖီၣ်ချံဖိအလိၤဒီး ယကကူးန့ၢ်သုနၢ်ဟူဧါ. ယကတိၢ်နီၣ်ဃာ်သုလၢသုသံ, ယကတိၢ်နီၣ်ဃာ်, နၤနာ်က့တိၢ်နီၣ်ဃာ်ယဲ, တလိၣ်ဆါထီၣ်လၢနဖျီၣ်ခံခါအလိၤဘၣ်, သ့ၣ်လီၤလၢနလံၣ်ပူၤန့ၣ်, နမ့ၢ်သ့ၣ်လီၤလၢနလံၣ်ပူၤန့ၣ် သ့ၣ်ပှဲၤပှဲၤနီၤ. နမ့ၢ်သ့ၣ်လၢနလံၣ်ပူၤ နသ့ၣ်ပှဲၤပှဲၤမးလီၤ. ကဲကဲန့ၣ်မး ပှၤဖိပှၤဝၤနာ်က့ ကအိၣ်ဘၣ်မုာ်မုာ်ခုၣ်ခုၣ်, ပှၤဖိပှၤမါနာ်က့ တကဲထီၣ်ကမဲဘၣ်, ပှၤဖိပှၤမါနာ်က့ ပှၤဖိပှၤဒံၣ်ပှၤဖိနာ်က့ တကဲထီၣ်ဖိၣ်ဃဲဘၣ်, တလိၣ်ဆးလၢဖျီၣ်ခံခါဘၣ်, သ့လၢအပူၤန့ၣ် နကဘၣ်သ့လၢအပူၤ, သ့လၢခံပူၤပှဲၤပှဲၤ, နလံၣ်ပှဲၤပှဲၤ, ကဲကဲန့ၣ်မး, နလံၣ်မ့ၢ်ချီးလၢနအိၣ်လၢ Netherlands နလံၣ်ချီးနအိၣ်မ့ၢ်တသ့ဘၣ်ခီဒုန့ၣ်, နတလိၣ်ဒိးထီၣ်ကဘီယူၤလဲၤလၢနီၣ်ဝ့ လဲၤဒိးခံဘၣ်. ဘၣ်မနုၤအဃိသတးလဲၣ်. ခဲခဲအံၤခီဒုန့ၣ် ခီဖျိလၢနလံၣ်န့ၣ် ပှၤမၤဝဲမုၢ်ဂီၤမုၢ်ဟါတအိၣ်ဘၣ်အဃိသတးန့ၣ် နဘၣ်တဲဒၣ်ဒ်အံၤ, တကးဒံးဘၣ်န့ၣ် ခီဖျိလၢနမၤဘၣ်တၢ်တဘျဲဘၣ်အဃိသတးန့ၣ် နသူၣ်အ့န့နသးအ့န့, ဝံၤန့ၣ် နဘၣ်သးမၤတၢ်လၢမုၢ်ဆါခီ နတမၤဘၣ်ဘၣ် ကၠီၤဖှ့လဲအိၣ်လၢနီၣ်ဝ့, နဘၣ်သးမၤတၢ်မၤ နဘၣ်သးမၤလၢမုၢ်နၤခီ နတမၤဘၣ်ဘၣ် ကၠီၤဖှ့လဲအိၣ်လၢနီၣ်ဝ့, အဃိန့ၣ် ခဲခဲအံၤန့ၣ် နလဲၤလၢနီၣ်ဝ့န့ၣ် နလဲၤဒိးနခံ, အဃိန့ၣ် နမ့ၢ်ချီးနအိၣ်မ့ၢ်တသ့ဘၣ်တဘၢဘၢန့ၣ် ဘဲတစ့န့ၣ် နတလိၣ်မၤလၢနဖျီၣ်ခံခါလိာ်ဘၣ်. ယကတိၢ်နီၣ်ဂၤ သ့လီၤလၢနလံၣ်အပူၤန့ၣ်, သ့လီၤပှဲၤပှဲၤစ့စ့န့ၣ် ကဲကဲန့ၣ်မး ဘၣ်လိၣ်ဟးဟံးပှၤဖိပှၤဝၤလၢၤဘၣ်. မ့တမ့ၢ်ဘၣ်န့ၣ် နကဟံးအါထီၣ်ဒံးပှၤဖိပှၤဝၤဒံး, နကမၤဟးဂီၤပှၤဟံၣ်ပှၤဖိအါထီၣ်ဒံးအဃိသတးန့ၣ် သ့လီၤပှဲၤပှဲၤဖဲအပူၤန့ၣ် ယဆိကမိၣ်နၤန့ၣ် နချီးနအိၣ်တသ့ဘၣ်မး, နချီးလၢနစုတနီၤခီၣ်တနီၤ နခိၣ်တနီၤခီၣ်ခံတနီၤ, လၢနစုနၢခီၣ်နၢချံၣ်လီၤ, နစုနၢခီၣ်နၢချံၣ်လီၤတုၤလၢ နကဘၣ်ဖျီၣ်ထီၣ်စုဖျီၣ်ခီၣ်ဖျီၣ်န့ၣ်, ယဆိကမိၣ်နၤန့ၣ်မး ယတဲနၤ, တလိၣ်ကိၢ်ဘၣ်ဆဲတိၢ်, ဘဲတစ့န့ၣ် နယီၢ်လၢနခီၣ်ဝံၤလံ, မ့ၢ်ဧါ, ယီၢ်ခီ, နကမၤလၢနဖျီၣ်ခံခါ, တလိၣ်မၤဘၣ်. နမ့ၢ်မၤဖဲနဖျီၣ်ခံခါလီၤန့ၣ် နကဘၣ်မၤဒံးလၢအပူၤတဘျီဒံး အဃိသတးန့ၣ် သ့ဒၣ်ရဲၣ်လၢအပူၤန့ၣ်, ဝဲန့ၣ်နပာ်ဖျါထီၣ်နတၢ်အိၣ်မူနသကဲးပဝးလီၤ. နဆိကမိၣ်လၢ နမ့ၢ်ပာ်ထီၣ်ပ KTLA ဘဲတစ့လၢနဖျီၣ်ခံခါအစိၤ, ပကမၤထီၣ် KNU အဝဲဒၣ်အဘဲတစ့လၢဖျီၣ်ခံခါအလိၤ, ပကယီၢ်တံၢ် KNU ဘဲတစ့ တအိၣ်ဘၣ်ဝဲဒၣ်ပှၤန့ၣ်, ဘၣ်မနုၤအဃိသတးလဲၣ်, ခိၣ်နၢ်လၢအလဲၤပူၤကွံာ်အတၢ်ဖံးတၢ်မၤ, ခိၣ်နၢ်လၢအလဲၤပူၤကွံာ်အတၢ်, အဝဲဒၣ်အတၢ်ဖံး အဝဲဒၣ် အတၢ်အပာ်တ့ၢ်လီၤဝဲဒၣ် တၢ်လၢအဝဲသ့ၣ်မၤဝဲဒၣ်သ့ၣ်တဖၣ်လၢပပှၤကလုာ်ပှၤကညီဒီကလုာ်အဂီၢ်န့ၣ် ပတမၤဟးဂီၤနီတဘျီဘျီဘၣ်. နဘဲတစ့လၢနကၠီၤန့ၣ် နက့ၤကွၢ်လၢ KNDO ဘဲတစ့န့ၣ် အတဒ်သိးယၤ, အတဒ်သိးယၤ, အကွၢ်လံာ်မသၣ်ဖျၢၣ်လီၤ နထံၣ်ညါ. ယဆိကမိၣ်န့ၣ် KNLA ဘဲတစ့ KTLA ဘဲတစ့ KNDO ဘဲတစ့န့ၣ် နတကွၢ်ဘၣ်မး. နမ့ၢ်သ့လီၤ KTLA ဘဲတစ့လၢနလံၣ်ပူၤန့ၣ်မး, သ့ဃၢၤလၢ KNDO ဘဲတစ့န့ၣ် တၢ်တဒ်သိးလီၤဒီး, သ့န့ၣ်သ့မ့ၢ်အါဘ့ၣ်နီၤ, သ့မ့ၢ်ပှဲၤ, ကဲကဲန့ၣ်မး, ပှၤဖိပှၤဝၤနာ်က့ မ့ၢ်လဲၤမၤဘူးနီၢ်ဆၢၣ်တိၢ်န့ၣ် တဘၣ်ပျံၤလၢနီၢ်ဆၢၣ်တိၢ်ကဟံးဘၣ်. ဘၣ်မနုၤအဃိ နီၢ်ဆၢၣ်တိၢ်အဘဲတစ့အိၣ်ပှဲၤပှဲၤလံအလံၣ်ပူၤန့ၣ် ချီၣ်ဒီးချီၣ်သု, ဟးချီၣ်လၢပှၤဖိပှၤဝၤတခါန့ၣ် နးတချုး ယတဲနၤ, ယတဲနၤ တၢ်လၢမါန့ၣ်မး, အလုၢ်အပှ့ၤအိၣ်မါဖိမါသးပှၢ်လီၤ. မါဖိသၣ်န့ၣ်မး တဘျါမးမတၤဘူး, နသ့ၣ်ညါ ဘၣ်သ့ၣ်သ့ၣ်နၤန့ၣ် နတနၢ်ပၢၢ်ဘၣ် တၢ်လၢမါဖိသၣ်အဂ့ၢ်န့ၣ်, နအိၣ်လၢယိၤကီၢ် နဟံးလၢပှၤဝၤတဂၤန့ၣ် နလဲၤမၤလၢအီၣ်စီၤက့ၤခီၣ်ထံးန့ၣ်, န့ၣ်ပှၤဝၤ, ကၠီဟဲမှံ ပှၤဝၤ, နခဲလၢပှၤဝၤအိၣ်န့ၣ် လိၣ်က့ၤလၢအသီလီၤ ပှၤမါသ့ၣ်ညါချုးအီၤ, ပှၤကညီလၢထံၣ်ဘၣ်နလံၣ်နာ်က့ ကၠီဟဲမှံပာ် နမ့ၢ်တနာ်ယၤဘၣ်န့ၣ်, ထီၣ်လၢလဲခိၣ်လၢယၤခဲခဲအံၤ, နတဲယၤ ယခံကိၢ်ဒိၣ်မး ယခံကိၢ်ဒိၣ်မး မ့ၢ်ယၤ နတဲကၠီဟဲမှံ, ဘျီတဲနၤ အီၣ်ထီၣ်တစဲး အီၣ်ထီၣ်တစဲး ဘျီအဃ့ကွၢ်လိာ်လၢနလံၣ်နပျးမုာ် နတဲလၢနကဲပိာ်မုၣ်တဂၤလၢနတပျးနလံၣ်ဘၣ်. ယလဲၤဆၢန့ၢ်ကၠီဟဲမှံန video file တခါန့ၣ်, ကၠီဟဲမှံတဲဝဲတဲဂ့ၤလိာ်သးလဲလဲလီၤ ပထံၣ်ဘၣ်ဘျဲလံ အလံၣ်ဆူၣ်မးန့ၣ်, ပနၢ်ဘိးဘၣ်ဒံး, နဆိကမိၣ်ပျးမး နတဲဆါလီၤသးမ့ၢ်ယၤ ဆါလီၤထီၣ်ဝဲ, တနၢ်တမၢညါအံၤ, ပှၤဟဲပှ့ၤဝဲဒံးဧါ, ပှၤဟဲပှ့ၤမ့ၢ်ယကဆါဒံး, ယကဆါတနၢ်တမၢန့ၣ်ဧါ, ယကတဲနၤကဆါတနွံန့ၣ်, ခံသီလီၤ, ခံသီန့ၣ်, ဟါ, ဝဲန့ၣ်န့ၣ် ယတလိၣ်မၤတၢ်မၤလၢၤဘၣ်ဆၢတိၢ်, ယကဆ့ၣ်နီၤတဲဘၣ်တၢ်လၢလၢပှဲၤပှဲၤဒံး တဲနၤ ကၠီဟဲမှံကနၣ်ဘၣ်ဃုာ်လၢနလံၣ်ဆူၣ်ဒံး, ဝံၤန့ၣ်နတဲလၢ ကၠီမူရၤဟဲတဲလၢထံၣ်ဘၣ်နလံၣ်န့ၣ် ကဘၣ်မ့ၢ်ထံၣ်ဘၣ်, ဘၣ်မနုၤအဃိသတးလဲၣ်, ဖးဒၣ်ပံၤတဲလၢထံၣ်ဘၣ်နလံၣ်, တုၤလၢပှၤကညီတဂၤပှၤသ့ၣ်ညါလၢ အဝဲဖှဲးအဖိဖဲအံၤ, အဝဲဖှဲးအဖိဖဲန့ၣ်, နဟၢဖၢန့ၣ် နမ့ၢ်တဟးပၠးန့ၢ်ပှၤပိာ်ခွါဘၣ်န့ၣ် မတၤဂၤကထံၣ်လဲၣ်. ဟါ, ဒီးကၠီသးကၠီဟဲမှံၤတဲနာ်က့, နၤန့ၣ် နလံၣ်ဆူၣ်န့ၣ် တၢ်နလူၤနလံၣ်ဆူၣ်မး, နလံၣ်ဆူၣ်န့ၣ် ပှၤနးဘိဘၣ်ဒံးဘျီဒ်န့ၣ်, ကၠီအဝဲဒၣ်ကၠီဒါဖးဒါပံၤနာ်က့တဲယဲန့ၣ်ယလီၤ. အဃိန့ၣ် လံၣ်တဘ့ၣ်လၢပှၤထံၣ်ဝဲဒၣ်တဘ့ၣ်ဃီဒီး ဆိကမိၣ်ပိာ်ခွါခံဂၤသၢဂၤထံၣ်ဘၣ်မ့ၢ်, တဲတၢ်တမံၤဃီမ့ၢ်, လၢယၤအံၤတဟးပၠးယလံၣ်ဘၣ် ကဲပိာ်မုၣ်တကဲန့ၣ်ဘၣ်. ပှၤပိာ်မုၣ်လၢတကဲပိာ်မုၣ်ကဲန့ၣ် တဟံးပှၤဝၤဘၣ်. တဟံးပှၤ, တၢ်လၢကၠီၤဖှ့လဲခီဒုန့ၣ်, အဲၣ်ဘၢဖိအဲၣ်ဘၢမါလိၣ်လၢဒဲကဝီၤပူၤန့ၣ်လံ. အဃိန့ၣ် လၢအဂီၢ်န့ၣ် တစၢလၢၤဘၣ်. ဘဲတစ့န့ၣ် တလိၣ်လၢနဆးထီၣ်လၢနဖျီၣ်ယခးလိာ်ဘၣ်. သ့လီၤလၢအပူၤန့ၣ်, ကကဲန့ၣ်မး ဘၣ်သ့ၣ်ကၠီၤဖှ့လဲအဒံၣ်အဖိဒုန့ၣ် နာ်က့ကကိးဘၣ်ဖိ ကကိးဘၣ်ပၢ်, ကအိၣ်ဘၣ်ဒီးဟံၣ်ဖိဃီဖိ, အဝဲဒၣ် her family. လၢနအဃိန့ၣ် ပှၤဟံၣ်ဖိဃီဖိဟးဂီၤပှဲၤဂၤလံလဲၣ်န့ၣ် က့ၤသ့ၣ်ညါလီၤနသး. ပှၤကညီတနီၤနီၤန့ၣ် အမၤဘၣ်ကဲသိးနၤန့ၣ် နမၤဘၣ်တၢ်တဘျဲဘၣ်ဒံးဧါ. ဘၣ်မနုၤအဃိသတးလဲၣ်, ဝၤတအိၣ်ထီဘိဘၣ်မး. တၢ်လၢနဟးဟံးနဝၤတီၤပျၢ်တီၤပျၢ်ယဲန့ၣ်ဟီဒ်န့ၣ် နလိၣ်ဘၣ်အဆၢကတီၢ်နတန့ၢ်ဘၣ်ဘၣ်လီၤ နသးအ့န့ဒံးဧါ. နမဲာ်သၣ်န့ၣ် အလီၤဂာ်ယဲသိးလၢပှၤတဝဲဘၣ်တၢ်ဘၣ်အမဲာ်သၣ်, သးအ့န့ထီဘိလီၤ. ယတဲနၤ, နီၢ်ဟိထဲကတဲနၤနီၤ, နီၢ် dollar ကတဲနၤ, ဃဲသဲမုၣ်ကတဲနၤ, ဃဲသဲမုၣ်လၢအလုၢ်အပှ့ၤအိၣ်, dollar လၢအလုၢ်အပှ့ၤအိၣ်နီၤ, တမ့ၢ်လၢအပှ့ၤဆံးယဲသိးနၤဘၣ်, နၤယဲ, နီၢ်ဆၢတိၢ်, ယဆါလီၤနၤ 20 ပှၤတပှ့ၤဘၣ် ယတဲနၤ, နပှ့ၤဘၣ်နမးယၤခွံပီၢ်လၢ 80 ဒံး ဃုန့ၢ်ယၤ ယတဲနၤ ယကဆါ, တနၤတမၢ, ယကဆါ, ဃုန့ၢ်ယၤဝဲဒၣ်, အဝဲပှၤပိာ်ခွါတထံ, ယကဆီၣ်ထွဲခဲကဲဒ်လဲၣ်န့ၣ်ထံကီၢ် ဃဲသဲမုၣ်ကဆီၣ်ထွဲ ယတဲနၤ, ကဒိးအီၣ်ခံဆီၣ်ထွဲလီၤဝဲန့ၣ်, မ့ၢ်ဧါ. ဝဲဒၣ်ပှၤဒုး ကဲသိးလၢနကဆါဖျီၣ်အံၤခါလၢပ KTLA ဘဲတစ့န့ၣ်, ကဲသိးနမၤဆိကမိၣ်န့ၣ် ပကမၤပိာ်နခံန့ၣ် ပတအီပီဘၣ်. ဝံၤန့ၣ် တၢ်မၤဒ်န့ၣ် တမ့ၢ်ပှၤကညီလၢအပတီၢ်အိၣ်တၢ်မၤဘၣ်. အဃိန့ၣ် နမ့ၢ်မၤဘၣ်ဖုးသၢပျၢၤန့ၣ် နပာ်ဖျါထီၣ်ဝဲဒၣ် နပတီၢ်လီၤ. တၢ်လၢပှၤပာ်ကဲပှၤပာ်ဒိၣ် နတပာ်ဒိၣ်ဘၣ် ခီပညီနကဲပှၤဟးဂီၤလီၤ. တၢ်သးန့ၣ် ယတဲနၤဝံၤလံ, မၤန့ၣ်မၤတုၤလၢကတၢၢ်, တလိၣ်ဆးဖဲဖျီၣ်ခါဘၣ်, သ့လၢအပူၤန့ၣ်, သ့ခံပူၤသ့လွံၢ်ပူၤခဲလၢာ်နီၤ, ကီၢ်ပူၤနာ်က့န့ၣ် ပှၤမၤအိၣ်ဒံး, အဃိန့ၣ် သ့ဃုာ်လၢကီၢ်ပူၤကဲန့ၣ်မး ကပ့ၤခဲလၢာ်ကၠီပျီ ယဆိကမိၣ်န့ၣ် ကမုာ်ဖးဒိၣ်ညါ ကမုာ်ဖးဒိၣ်ညါ, ချီၣ်ဒီး, ချီၣ်သု, နချီၣ်ဒီးနဂ့ၤသု, နချီၣ်ဒီးနလဲၤညါလိာ်လၢသုးခိၣ်ကျၢၢ်နဒါတဂၤန့ၣ်လဲၤလိာ်, ယထံၣ်မ့ၢ်အပိာ်မုၣ်ကွ့မ့ၢ်, တလိၣ်လဲၤညါလိာ်သုးခိၣ်ကျၢၢ်နဒါဘၣ်, တလိၣ်ညါလိာ်သုးခိၣ်ကျၢၢ်နဒါဘၣ်, နမ့ၢ်ချီၣ်န့ၣ်ကွ့, တၢ်အံၤထံချၢကီၢ်ချၢ, အတူၢ်အိၣ်, ကၠီဖှ့လဲမ့ၢ်အိၣ်တၢ်လီၢ်ယံၤလၢနၤနာ်က့, အအံၤဟီဒ်န့ၣ် နကမၤဘၣ်တၢ်တဘျီဘျီ နဘၣ်လဲၤဒိးလီၤကဘီယူၤ, နကမၤဘၣ်တၢ်တဘျီဘျီ နကဘၣ်ဒိးလီၤကဘီယူၤ, နလဲၤဒိးကဘီယူၤဒ်န့ၣ် နမ့မ့ၢ်အဲၣ်နပှၤကလုာ်န့ၣ်မး, ဆ့ၣ်နီၤကွ့ဘၣ်နဟံၣ်ပူၤန့ၣ် နကဘီယူၤလၢန့ၣ် ဆၢန့ၢ်နပှၤကလုာ် မှံတိၢ်တၢ်တိၢ်ဧါ နတဲမှံသၣ်အံသၣ်လိၣ်ဘၣ်ဝဲဒၣ် ဆၢ နဝၤဆၢ မၤလၢအတူၢ်န့ၣ်ဆၢတိၢ်, ယဆိကမိၣ်န့ၣ် အဒိၣ်န့ၢ်အဆံးန့ၢ်အထီန့ၢ်မးဆၢတိၢ်, ဘၣ်သ့ၣ်ဆိကမိၣ်နၤန့ၣ် နမၤဘၣ်တၢ်တကျၢၤသးဘၣ်အိၣ်အဃိန့ၣ် နသးအ့န့ ယိၣ်ခီဘဲဒ်စ့န့ၣ် ပတတဲနၤလၢပဆိကမိၣ်လၢ ခီဖျိလၢနတဲလၢနကမၤလၢဖျၢၣ်တခါ ပကပျံၤနၤ ပတပျံၤနၤဘၣ်. နပာ်ဖျါထီၣ်နတၢ်အိၣ်မူနပတီၢ်လီၤ. ဘဲဒ်စ့ KTLA ဘဲဒ်စ့နာ်က့န့ၣ် ခိၣ်နၢ်လၢ KNU ပာ်ဒိၣ်ပာ်ထီဝဲကိးဂၤဒဲးလီၤ. တစဲးဝဲဒၣ်ဘၣ်န့ၣ်လၢအတၢ်ကရၢကရိလၢ အမၤအါထီၣ်တၢ်ကရၢကရိလၢအသီတဖုန့ၣ်လီၤ. ပှၤက့ၤသူကဒါဝဲဒၣ် KTLA အဘဲဒ်စ့နာ်က့န့ၣ် ကဲသိး KNDO ဘဲဒ်စ့လီၤ နကွၢ်ဘၣ် အတထူဆါဘၣ်. သ့လီၤခဲလၢာ်, န order မ့ၢ်တဘၣ်တဲယၤ ယက order န့ၢ်နၤ ယကဆှၢနၤန့ၣ် Netherlands န့ၣ် သ့လီၤခါန့ၣ် ဒိးန့ၢ်ယၤလၢ video file ယကကွၢ်ယၤစါဒ်မ့ၢ်နသ့လီၤန့ၣ် အကမုာ်ဃါဃ့ယၤ ချီၣ်ဒီးချီၣ်သု, တၢ်လၢပှၤချီၣ်န့ၣ်မး ဘၣ်ချီၣ်ဘၣ်အပူၤ, ချီၣ်တဘၣ်အပူၤဘၣ်န့ၣ်မး, ကဘၣ်နခံပူၤန့ၣ်, နအံၣ်ဆါတလီၤအ့ၣ်ကီၢ်ကလီၤနၤဝါ, နဆိၣ်ယၤနထုယၤ, ယဆါလီၤသး ဆါလီၤထီၣ်ဝဲ ယဆါလီၤသး ဟဲပှ့ၤ, ဃုန့ၢ်ယၤဖီၣ်သဲးတထံၣ် ဆါလီၤသး ဆါလီၤသးလၢ hotel ပူၤမ့ၢ်, ဆါလီၤသးလၢ hotel ပူၤန့ၣ် အမံၤဒိၣ်န့ၢ်မးဒ်လၢ ဆါလီၤသးလၢ ယိၤက့ၤကပၤလၢ တၢ်ဆံၣ်တၢ်မဲကျါ တၢ်ဘၣ်အၢဘၣ်သီကျါ အဝဲဒၣ်ကလဲၣ် လၢဟီၣ်ခိၣ်ကပ့ၤန့ၣ် ပှၤမၤနၤ ပှၤမၤနၤ လၢဟီၣ်ခိၣ် နကမံနီၤ လၢဟီၣ်ခိၣ်ပှၤကမၤနၤန့ၣ် နဆိကမိၣ်ဝဲ နပတီၢ်လၢနီၢ် hotel ပတီၢ်န့ၣ် ဖးယံၤညါ နီၢ် hotel န့ၣ် ပာ်လီၤတမၢ, နီၢ်ဆၣ်တိၢ်ပာ် 20 ပှၤတပှ့ၤဘၣ်န့ၣ်, 20 ပှၤတပှ့ၤဘၣ်န့ၣ် လၢနကဘၣ်သူအတူၢ်တကါ သူအတူၢ်န့ၣ်, ကၠီၤဖှ့လဲတဂၤနာ်က့န့ၣ်, အိၣ်ဘူးဝဲဒီးပှၤညီထံၣ်မး ဟံးပှၤညီ, ဟံးပှၤညီဒီးတကိးလၢမါက့ၤဘၣ် ကိးလၢဖိ ယဖိခွါမိၢ်, ဝဲတဂၤ ဟံးပှၤညီဒီးတကိးညီလၢ ဝၤက့ၤဘၣ် ကိးလၢဖိ, သုတၢ်န့ၣ်ကလဲၣ်, တၢ် ထံဒိၣ်ကီၢ်ဒိၣ်ယဲအံၤမး, နလီၤဖးလၢနမါနာ်က့ နဖၠးစၢ်မ့ၢ်တအိၣ်ဘၣ် နဟံးနမါခံဂၤတဘျီဃီတန့ၢ် မ့ၢ်ဧါ, အန့ၣ်ဘၣ်တဲဒၣ် မျက်နှာငယ်, မအ့ၣ်ငယ်န့ၣ် မျက်နှာငယ်လီၤ. ဖဲလဲၣ်နတဲ နကစွးမတၤဒ်လဲၣ် နမၢဝဲဟးဝၢ်လၢပှၤနံၣ်ကတၢၢ်ဖီလာ်လၢ နလဲၤနတဲသုးခိၣ်သၣ်မံညီၤဖိလဲၤဝၢ်လၢပယီၤ တၢ်မဲာ် ပယီၤတမျၢ်အမါ ကံၣ်ကါဆိဝဲမနၤ လၢနၤန့ၣ် မၢကၠီၤဖိလ့ဧါ, မၢကၠီၤလါထီၣ်အဝၣ်ဖှိၣ်ဖဲန့ၣ် ကဲကဲန့ၣ် မ့ၢ်ယဆိကမိၣ်န့ၣ် နကိၢ်မိၢ်ကိၢ်ညၣ်လီၤဖးဒိၣ်ညါ, ပှၤညီကဲသိးဒီးနၤန့ၣ်တဲနၤ, ကွၢ်ဝဲဃဲဃဲလီၤ ပှၤပိာ်မုၣ်တနီၤနီၤလၢအမၤဘၣ်တၢ်မ့ၢ်တဘျဲဘၣ်န့ၣ် အသးအ့န့ၢ်ယဲတနီၢ်ဆၢတိၢ်န့ၣ်, ကွၢ်နီၢ်ဆၢတိၢ်အမဲာ်သၣ်န့ၣ်, သုမ့ၢ်ထံၣ်အီၤပိာ်မုၣ်တဂၤဂ့ၤတဂၤဂ့ၤလၢဟးလၢတၢ်ပျီပူၤမ့ၢ်ဂ့ၤ, ဆ့ၣ်နီၤတဲသုမ့ၢ်ဂ့ၤလၢတၢ်မၤလီၢ်မ့ၢ်ဂ့ၤ, အမ့ၢ်အိၣ်မူယဲတနီၢ်ဆၢတိၢ်န့ၣ် ခီဖျိလၢအတမၤဘၣ်တၢ်ဘၣ်, မၤဘၣ်တၢ်တဘျဲဘၣ် တဝဲဘၣ်တၢ်ဘၣ်, မၤဘၣ်တၢ်န့ၣ် ခဲကပှၤကတနၢ်ပၢၢ်ဘၣ် ဘၣ်တဲမ့ၢ်ဆှံ, တဝဲဘၣ်တၢ်, အဝဲဒၣ် လိၣ်ဘၣ်ဆၢကတီၢ်တဒိးန့ၢ်ဘၣ်ဘၣ်အဃိန့ၣ် သးအ့န့ၢ်, ဘျီဘၣ်တဲဆါတၢ်လီၤ. ယတဲနၤ ကီၢ်ချၢလီၤ သူအတူၢ်, နဝါ တၢ်ချီၣ်ဒီးဘၣ်ချီၣ်ညါယဲသိးသၣ်မံညီၤဒီး, ဝဲပမ့ၢ်ချီၣ်န့ၣ် ကၠၢ်ဝါလီၤ, ကစၢ်ဝါကစၢ်တၢ်အဲၣ်တီလီၤ, မ့မ့ၢ်ပှၤဝၤန့ၣ် ကွၢ်န့ၣ်ဘၣ်အၢယဲ တဲလၢပှၤဝၤန့ၣ် တဲလၢပှၤဝၤန့ၣ် ပကတဲလဲၣ်, ပှၤတဂၤန့ၣ် ဒိၣ်တၢ်ဂ့ၤမး ပှၤမ့ၢ်တဲအီၣ်အမါတဂၤန့ၣ်မ့ၢ်, ညီလၢၤဝဲလဲၣ်လၢပဂီၢ်, မ့ၢ်ဘၣ်နဲနၤန့ၣ် addicted to ဝံၤလံမးနၤန့ၣ်, နညီနုၢ်လံ, နမၤမုာ်လၢပှၤဝၤန့ၣ်လီၤန ပှၤတဲဒၣ် ပှၤဖုပှၢ်န့ၣ် အမၤတၢ်သ့န့ၣ်မ့ၢ် နီၢ်ဆၢတိၢ် စးထီၣ်လၢမုၢ်ကနီၤခါမၤဘၣ်ပှၤဖုပှၢ်လီၤ ဆိဒၣ်ဖုပှၢ်ပှၤလၢအစွမ်းဂ့ၤကွၢ်ဒဲးလီၤ အဃိန့ၣ် ဘၣ်ဟံးပှၤဝၤလဲလဲလီၤ, ဝဲန့ၣ်တၢ်အိၣ်မူမး ဒီးယတဲနၤမး brother, ထဲတူၢ်ဒီဒူယတဲနၤကီၢ်ချၢအံၤ, နမ့ၢ်လီၤလၢ online ဒ်, ယထံၣ်အဝဲဒၣ်ဖဲလဲၣ်, မတၤတဂၤကၠီညါတၢ်တဂၤလဲၣ်, ပနါနၤ, လဲၤဝဲလဲၤ, လဲၤ, မၢလီၤန့ၣ်လၢပနါနၤအိၣ်န့ၣ် ဝဲန့ၣ် အဒူၣ်အထီအဆ့အဝဲဒၣ်မနုၤလဲၣ် ပနါနၤကစ့ပၠးဘၣ်နၤ, နဝဲကဲသိး, နမၤသးကဲသိးအကစၢၢ်ခိၣ်မုၣ်ဒီး နမၤသးတခါအံၤဖးဆါညါဒီး, ပချီၣ်ဒီးပချီၣ်ခူသူၣ်သု, ပပိာ်မုၣ်န့ၣ်ပချီၣ်, ပှၤမ့ၢ်တဲအီၤပိာ်မုၣ်လံၣ်တချီၣ်ဘၣ်ဒီးယတနာ်အီၤဘၣ်, မ့ၢ်တချီၣ်ဘၣ်ဟံးဝဲဝဲလဲၣ်, မ့ၢ်ဧါ, ချီၣ်, တၢ်သးဘၣ်ချီၣ်လၢသ့ၣ်ခါမး, ဝၤဒုးမ့ၢ်တချီၣ်ဘၣ်နဃ့မၤဘူၣ်ဝဲလဲၣ် နသ့ၣ်ခါလီၤယဲ, လၢနချီၣ်လံမးန့ၣ် နဘၣ်ဆဲးဒံးနသးဒံး နဘၣ်တဲဒံး ဟၢ နဘၣ်ဆဲးဃံသးနသးဒံး နသ့ၣ်ခါတအိၣ်နီတစဲးဒီး နချီၣ်နပျးညါပျီပျီန့ၣ်, နတနၢ်ပၢၢ်ဘၣ်သ့ၣ်ခါ တဲလီၤဘၢတၢ်တနၢ်ပၢၢ်ဘၣ်ဝဲဒၣ်, တဲလီၤဘၢတၢ်တနၢ်ပၢၢ်ဘၣ်ဝဲ ဝဲဒၣ်, ဒ်ဒ့မုၣ်သုးက့လွံၢ် ပှၤသုးက့လွံၢ်န့ၣ် အအိၣ်မူယဲကွၢ်လီၤဘၣ်တကျၢၤတကျံဘၣ်ယဲကိးဂၤဒဲးလီၤ. အိၣ်လီၤလီၢ်ခံ နီၢ်ကၢ်လၢပှၤလီၢ်ခံလီၤ. အဃိန့ၣ် ဘဲးတစဲးလၢနဘၣ်သးတဲဘၣ်သးဘဲးတစဲးဂ့ၤန့ၣ် တဲဂီၤ, မတဂၤမးတကိၢ်ဘၣ်. နဘၣ်သးမၤဖဲလဲၣ်. ဘၣ်ဆၣ်သနာ်က့ နတဲလၢနကဆါလီၤပၠးဒံး တဘ့ၣ်န့ၣ်စါလဲၣ်ဘျီ နကမၤစၢၤနပှၤကလုာ်, ဘဲးတစဲးလၢနကဆါလၢနဖျီၣ်အံၤခါလိာ်န့ၣ် နကဆါ, ဟါ, မတၤကပှ့ၤလဲၣ်. ဝဲဒၣ်နဘၣ်က့ၤကူဝဲဒၣ်ခဲလၢာ်န့ၣ်, ကူပၠးသ့ပၠး ကူပၠးသ့ပၠးဒီး ပှၤဖိပှၤဝၤနာ်က့ ကအိၣ်ဘှံးဘၣ်က့ၤမး ယတဲနၤ. ဝဲဒၣ်ပတၢ်အိၣ်မူပူၤန့ၣ် ပကတဲ ပပှၤ ပနီၢ်တယၢ်, ပ KNU နီၢ်တယၢ်, KNU နီၢ်တယၢ်, ပတဆိကမိၣ်မံမီၢ်နီတဘျီဘျီလၢပကယီၢ်ဧါ, ပကဟးမၤထီၣ်ဒ်အံၤဒ်န့ၣ် ဆၢတိၢ်, နတဲလၢပှၤဃၣ်နၤန့ၣ်မး, ပှၤဒိၣ်လီၤနသးတဂ့ၤ, ပှၤတအဲၣ်ဒိးတဲဃုာ်နၤဘၣ်. ပှၤကညီန့ၣ် ပှၤကွၢ်ဒံးဝဲဒၣ်လၢအပတီၢ်ဒံး, ပှၤကြၢးတဲ ပှၤတကြၢးတဲနဟါ, သးမံညီၤမိၢ်, နီၢ်ပျးလံ ကၠီၤလါအဲၣ်လၢလၢအိၣ်လၢ Netherlands လၢလၢညါခါန့ၣ် ဃ့ဘူၣ်အီၤတဂၤ နာ်က့တၢ်တဂၤန့ၣ် နတၢ်အဲၣ်တီလီၢ်လံက့လီၤ. မၤဆၢထၢၣ် မၤအီၣ်ထီၣ် မၤကျီၤလီၤနၤ မၤညါနၤန့ၣ် လၢဃဲသဲမုၢ်ကွဲးလဲၤလဲၤလီၤ ယတဲနၤ. အဃိန့ၣ် တၢ်လၢပကတဲပှၤကညီန့ၣ် ပကဘၣ်ကွၢ်လီၤပကစၢ်သးယ့ၣ် ချီးခီ, ချီးလၢကစၢ်တၢ်, ချီးလၢပှၤတၢ်တဂ့ၤ. ပဘၣ်အိၣ်လၢပှၤလီၢ်ခံ, ပှၤကတဲအီၣ်တၢ်တဂၤန့ၣ် အီ ယပၢ်အမါဖိသၣ် ယဆိကမိၣ်နၤအံၤ, နချီးတပှၢ်တၢၢ် နထီၣ်အိၣ်တဘျီဘျီဒံးဧါသု. စုကက့ၢ်ခီၣ်ကက့ၢ်ဒီးကအိၣ်ဒံး ယဆိကမိၣ်. နၤအံၤမ့တမ့ၢ်လၢကၠီၤဖှဲလဲသူအီၣ်နၤန့ၣ် မတဂၤမးတဟံးနၤဘၣ်. ကၠီၤဖှဲလဲတဟံးနၤဘၣ်. ပှၤမ့ၢ်တဲနၤတဲတၢ်တခါအံၤကဲအံၤ တဲတၢ်တခါအံၤကဲန့ၣ် နခွဲးဆါတၢ်မ့ၢ်တၢ်တီ နခွဲးဆါတၢ်ဘၣ်ကမၣ်မ့ၢ်သ့န့ၣ်မး ကၠီၤဖှဲလဲကဟံးနၤဝဲလဲၣ်. နဒိၣ်ဒီးပိာ်မုၣ် နတပှဲၤလွံၢ်ပ့ၢ်ဘၣ်န့ၣ် တပှဲၤလွံၢ်ပ့ၢ်ဘၣ်ဆိ, လၢချီးဆူၣ်န့ၣ်, ယတဲနၤမ့ၢ်ချီးချီးလၢအပူၤ, နမၤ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 ဘၣ်လၢခံပူၤမ့ၢ်န့ၣ် နအ့ၣ်ကီၢ်ကလီၤ ယတဲနၤ. ပှၤပယီၤဖိတဲဒၣ်န့ၣ် အသုံးချခံရန့ၣ် တနၢ်ပၢၢ်တၢ်ဘၣ်န့ၣ်, တၢ်ကဲကဲအံၤလီၤမး. ကဲသိးဒီး နကၠီၤလါထီၣ် နကၠီၤဖိလ့ အဝဲဒၣ်သဒၢစၢ်တဒူၣ်န့ၣ်, နကအိၣ်ဃူဖဲနကအိၣ်ဃူ, အဂ့ၤထီၣ်တန့ၢ်ဘၣ်. နၢ်ဟူဧါ, နီၢ်ပျးလံ, နီၢ်ဟိးထဲကတဲနၤ, နီၢ်ဒီးလးကတဲနၤ, ဃဲသဲမုၣ်ကတဲနၤ, နၢ်ဟူဧါ နီၢ်ပျးလံ, ဃဲသဲမုၣ်အံၤမး, ဆါလိာ်သးလၢကစၢ်ဖိကစၢ်ဝါလီၤ, ဆါလိာ်သးလၢကစၢ်တၢ်အဲၣ်တီလီၤ, ဆါဘၣ်လဲၣ်. နဲနၤခီဒုန့ၣ်, မၤလၢပှၤဝၤလံန့ၣ် မၤကလီလဲလဲန့ၣ်ခီ မၤကလီလဲလဲ ဟ့ၣ်ကလီလဲလဲ တၢ်ကဲန့ၣ် အလုၢ်အပှ့ၤတအိၣ်ဘၣ်. တၢ်လၢနဟးဟံးပှၤဝၤ နဘၣ်ဟ့ၣ်ကလီဝဲ, တၢ်နမ့ၢ်တဒိးမၤညီဘၣ် နာ်က့ပှၤက့ၤမၤပှၤမၤသးပှၢ်သ့လီၤဒီး တၢ်ပှၤလံၣ်တဒ်သိးလီၤ. ပှၤလံၣ်အသူနမၤမုာ်, ပှၤလံၣ်အဝါနမၤမုာ်, ပှၤလံၣ်လီၤဂာ်ကျီၢ်လံၣ်သ့ၣ်နမၤမုာ်, ပနၢ်လံၣ်သ့ၣ်နမၤမုာ်, ပှၤလံၣ်လီၤကစဲးဖးထီသ့ၣ်နမၤမုာ်, မ့ၢ်မံၤထီၣ်ပှၤလံၣ်န့ၣ် ပှၤမၤမုာ်ခဲလၢာ်. အဃိန့ၣ် ဘၣ်ကစၢ်ခီဒုချီးနးန့ၢ်မးဒီးပှၤဝၤဒံးဘျီဒုဒီး ဘၣ်ဒီး ဒီးလဲလိာ် ဘၣ်ပိာ်လီၤ. နမ့ၢ်တနီၤယၤန့ၣ် လဲၤကၠီဟဲမှံနီၤ, နလံၣ်ဆူၣ်န့ၣ် အဝဲဒိး အဝဲနာ်ဝဲဒၣ်အဘိးဘၣ်ဒံး, အဝဲဒၣ်ကၠီမူရၤနာ်က့တဲဒၣ် နလံၣ်ဆူၣ်နာ်က့နာ်ဝဲအဘိးဘၣ်က့ၤ, မ့ၢ်ဘျီဒုန့ၣ် နဟၢဖၢန့ၣ် နဖှဲးန့ၢ်နဖိ အလီၢ်အိၣ်ဖဲလဲၣ်ဖဲလဲၣ်နာ်က့တဲဝဲဘၣ်ခဲလၢာ်လီၤ. ကၠီမူရၤဟဲတဲယၤလၢ အသီမနုၤလဲၣ်သ့ယၤ December 28 သီန့ၣ် ဟဲကိးယၤ phone, ဟဲတဲယၤ လၢအဝဲတဲကဒါယၤန့ၣ် သးတလဲၤတဲနၤတၢ်နီတမံၤဘၣ် တဲဝဲဒၣ်. သးလဲၤတဲတၢ်န့ၣ် ဘၣ်လၢနအ့ၣ်လိာ်သးလၢကၠီဖှ့လဲဒံး တဲဝဲဒၣ်. လၢ phone န့ၣ် အတၢ်ကလုၢ်အိၣ်မုာ်လၢယအိၣ်အံၤ, နီၢ်ပျးလံ, လံန့ၣ်ပျး, ပျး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 ဘျီဒ်န့ၣ် တဲဂ့ၤတဲဝါလိာ်သး, ချီ, ချီညါန့ၣ် တဘၣ်ဘၣ် ယဆိကမိၣ်န့ၣ် အခံတနီၤညါ တဲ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  ပှၤတဲလၢ တချီဘၣ်, ချီဘၣ်, ဘၣ်ပတချီဘၣ်, ပမ့ၢ်တချီဘၣ် မ့ၢ်ပပှၤကအိၣ်တဂၤဂၤခံဂၤဂၤဝဲလဲၣ်. ပဝၤအိၣ်တဂၤခံဂၤညါဒီး ပချီသ့ဝဲသု, ပကမ့ၢ်တဲလၢဝဲပတချီနီတဘျီဘၣ် ပှၤမတၤလဲၣ်ကနာ်အီၤပှၤ, အိၣ်ဝဲခဲလၢာ်ပမဲာ်သၣ်လီၤသု. မ့ၢ်ယၤဆၢတိၢ်, ဘဲတစ့န့ၣ်သ့လီၤပှဲၤပှဲၤနီၤ, ပှဲၤပှဲၤအပူၤန့ၣ်, ပှၤ ဘၣ်သ့ၣ်ခဲခဲ ယဆိကမိၣ်နၤဒုး ခံပူၤဝဲမၤဘၣ်လံၣ်ဝဲမၤဘၣ်ခဲလၢာ် ကဘျီသ့ၣ်လီၤမ့ၢ်ပှဲၤ ယဆိကမိၣ်ကဲန့ၣ်မးနအိၣ်ကမုာ် နဝဲ သ့ၣ် နဆိကမိၣ်လၢပကပျံၤနၤလၢနကမၤယဲၢ်ယဲၢ်န့ၣ် ဆ့ဆီပှၤ မၤခီ နပတီၢ်လၢနကစၢ်လီၤ ဝဲဒၣ်ပတမၤဘၣ်တၢ်မၤယဲၢ်န့ၣ် ပှၤ တဲနဂၤယဲၢ်နဂၤယဲၢ်ဒီး ကကဲထီၣ်ဒၣ်လဲၣ်ဟ အဝဲဒၣ်နီၢ်ဆၢတိၢ် နကွၢ်စးပှၤမဲာ်သၣ်တဘ့ၣ် မဲာ်သၣ်ဘၣ်တပျၢ်, ကစၢ်အီၤဒုးဘၣ်လွံၢ်ထါ, မ့ၢ်ဝံၤဘျီဒုးဒီး လံၣ်အီၤဒုး ပှၤတဲဝဲဒၣ် ပှၤထံၣ်အလံၣ်အီၤဒုးန့ၣ် ဖးထီ, ပှၤတဲဒၣ်မ့ၢ် ပှၤပိာ်မုၣ်လၢအမဲာ်ကရံၣ်န့ၣ် အလံၣ်ကရံၣ်, ပှၤပိာ်မုၣ်လၢအမဲာ်ထီန့ၣ် အလံၣ်ထီ, အမ့ၢ် ကၠီဟဲမုၢ်တဲဒၣ် နီၢ်ဆၢတိၢ်န့ၣ် အလံၣ်ထီမး, နမ့ၢ်ထါဒုးအိၣ်တထါညါတဲဝဲဒၣ်, နကွၢ်ဘိဘိနလီၤထံးခံဝဲသုနီၤ အဃိန့ၣ် နဘၣ်သးကိးယၤ ဃဲသဲမုၣ်ဧါ, ဃဲသဲမုၣ်ဒီးဝဲ ယခဲဘၣ်ယဲ, ဃဲသဲမုၣ်နာ်က့အမၤမတၤလၢအဒိးခံလီၤဒီး, နဲနၤနာ်က့နဒိးခံယလီၤဒီး, အထူဆါမတၤဒုလီၤ. ဟီဘီယူၤ, ကၠီကွၢ်ယမဲာ်သၣ်သ့ ယမဲာ်သၣ်ကရံၣ်မ့ၢ်ယၤ, ယမဲာ်သၣ်ကရံၣ်န့ၣ်မ့ၢ်ကဲ, ပှၤပိာ်မုၣ်န့ၣ် နဘၣ်ကွၢ်လၢအမဲာ်သၣ်နီၤ. ဖဲတဲကြီတၢ်ဒီးလံအသု, တဲကြီဘၣ်တဲအနီၢ်နီၢ်ကီၢ်လီၤ. ဘၣ်သးတဲတဲသီဝဲတဲဟီ နဝၤအိၣ်ဒၣ်ဝဲအဂၤ 10 တဲနၤ, နမ့ၢ်တဟံးပှၤဝၤဘၣ်န့ၣ် ဘၣ်လံ, နသ့ၣ်ခးအိၣ်လီၤ. လၢနဟးဟံးပှၤဝၤန့ၣ် နသ့ၣ်ခးတအိၣ်ဘၣ်. သုသ့ၣ်လၤကပီၤလီၤမၢ်လၢကျဲ, ဂ့ၤဖဲဂ့ၤ ဟးဂီၤ ရှံနံၣ်မး, အီၣ်န့ၣ် အဝဲလိၣ်ဘၣ်မိၢ် 5G မး, အဝဲလိၣ်ဘၣ် 5G မး, အဝဲမ့ၢ် အဝဲ 5G တလၢတပှဲၤလီၤ ဝဲသးအ့န့မး, ဝဲပဒိသူၣ်ဒိသး, ပဒိသူၣ်ဒိသး, ပိာ်မုၣ်တကိး ပိာ်မုၣ်ဒုး fail ဒုးပသ့ၣ်ညါလီၤသု, ဟဲလံၣ်လီၤသးန့ၢ်ဝဲလဲၣ်. ညီဝဲလဲၣ်နီၤ. အဃိန့ၣ် ဘၣ်ဃးဒီး message လၢနီၢ်ဆၢတိၢ်နီၤ, ယတကနၣ်ဘၣ်ခဲလၢာ် ကၠီပျီနဆိၣ်တၢ်ထုတၢ်မနုၤန့ၣ်ကနၣ်, ယစ့ဝံစါဖဲလၢနတဲဘၣ်ဃးဒီး ဘဲးတစ့ဂ့ၢ်တခါန့ၣ်လီၤ. အဃိန့ၣ် တဲဆၢနၤနီၤ, ကၠီခရၢစိတတဲဆၢနၤဘၣ်, ပှၤတထိၣ်သးဒီးနၤဘၣ်. ပှၤကတဲဆၢယၤအိၣ်နၤ, ပှၤကတဲဆၢနၤအိၣ်နယၤတဂၤလီၤ ယဆိကမိၣ်မး ဆၢကတီၢ်လီၤလီၤဆဲးခဲခဲ, ဘၣ်မနုၤအဃိသတးလဲၣ်, အဝဲဒၣ် ပဘၣ်တဲဆါလီၤသးမး နၤလၢယၤ ကွၢ်ပၠး စဝါဒံမ့ၢ် KTLA ကအီၣ်မံၤဧါ, ယတတဲလၢ KNLA ကအီၣ်မံၤဧါ ယတဲဘၣ်နီၤ, KTLA ကအီၣ်မံၤဧါ, မ့ၢ်သုးက့လွံၢ်ခိၣ်နၢ်တၢ်ပျုၢ်တၢ်ကၠီဒုန့ၣ် ကအီၣ်မံၤဧါ အိၣ်ခိးကွၢ် အဃိန့ၣ် အဃိန့ၣ် နၤလၢဂ့ၤ နၤလၢဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ဝဲနီၢ်ဆၢတိၢ်လိၤလိၤလီၤ. ကဲပိာ်မုၣ်တကကိးပိာ်မုၣ်လီၤဒီး အဝဲဘၣ်စးလီၤသးလီဝဲလဲၣ်, ကဲသိးနီၢ်ဆၢတိၢ် မ့ၢ်နဟဲနုာ်လၢပှၤန့ၣ် တဲတဂ့ၤ, နီၢ်ဆၢတိၢ် ဟဲစၢပျးလၢယၤ ယကတဲနၤ, နတနီၣ်ဘၣ်လၢကၠီဖှဲလဲလၢၤဘၣ်. ယစွမ်းဂ့ၤမး, ယတဲနၤ, ဟဲထံၣ်လိာ်သးလဲၤလၢ hotel ပူၤ, နလီၢ်ကီအိၣ်လၢ hotel ပူၤန့ၣ်, ကမၤယၤနၤ ယစွမ်း နကစွဲယၤနီၤ. Live again. အဃိန့ၣ် နီၢ်ဆၢတိၢ်ဟဲစၢယၤန့ၣ် အဝဲဒၣ်မူ love အ့စ့လီၤ. Lesbian မးန့ၣ် အဲၣ်လိာ်သးဒိၣ်ဒံး, ဘၣ်မနုၤဃိသးလဲၣ်, မ့ၢ်သ့မ့ၢ်ဘၣ်န့ၣ် ပကဲပိာ်မုၣ်န့ၣ် ပဘၣ်ဟံးလိာ်သးပိာ်မုၣ်ကဒဲကဒဲလီၤ, ပသ့ၣ်ညါလိာ်သးတၢ်တူၢ်ဘၣ်မး, ပိာ်မုၣ်န့ၣ်အစဲးမနုၤလဲၣ်န့ၣ်, ပပိာ်မုၣ်တကပိာ်မုၣ်လီၤသ့ၣ်ညါ. အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ပတလိၣ်ဟံးဝဲဘၣ်ဟံးလၢပိာ်မုၣ်, ကဲသိးနီၢ်ဆၢတိၢ်န့ၣ် ချီထီၣ်ထူၣ်ယဲန့ၣ် ကဘၣ်တိလၢယၤလီၤ. ယကဟ့ၣ်အီၤအစွမ်းတုၤလၢလဲၣ်စုက့ၣ်ခီၣ်က့ၣ်တဲနၤ, သးပ့ၤနီၣ်ယၤတန့ၢ်လၢၤဘၣ်, တတဲလၢတၢ်ကစီၣ်လၢၤဘၣ်န့ၣ်. အဃိန့ၣ် နီၢ်ဆၢတိၢ်မ့ၢ်ဟဲမၤဘၣ်လၢယၤမး, နီၢ်ဆၢတိၢ်, နမ့ၢ်မၤလၢယၤန့ၣ် ယကလ့ၣ်နၤကၠီၣ်ဒီတဂၤ, တုၤလၢနတက့ၤလၢကၠီဖှဲလဲအိၣ်လၢၤဘၣ်န့ၣ်, မ့ၢ်နကချီတဘၣ်ဘၣ်န့ၣ်ညါ, ယကဟ့ၣ်နၤတၢ်သိၣ်လိ. အယဲ, ဘၣ် make appointment ဝဲ မ့ၢ်ဟဲအချိန်မရွေးလီၤ, မ့ၢ်ဟဲအချိန်မရွေးလီၤ. ခဲခဲအံၤန့ၣ် ပိာ်မုၣ်ပှၤတရွေးလၢၤဘၣ်, ပိာ်ခွါပှၤတရွေးလၢၤဘၣ်နီၤ, မၤတၢ်သ့ခဲလၢာ်လီၤ. ပိာ်မုၣ်အီၤဒီးမၤတၢ်သ့, ပိာ်ခွါအီၤဒီးမၤတၢ်သ့လီၤနီၤ. ဟဲလၢယဆဲတိၢ်, ယကဘှီနၤတထံၣ်, ပှၤပိာ်ခွါလၢမၢလဲၤလၢအအိၣ်ဒီးလဲၤတဂ့ၤ, ဟဲလၢယအိၣ်အံၤ, ယကဘှီနၤတမီ ဝဲန့ၣ်နၤချီယၤချီ ယၤဂုာ်နၤဂုာ်ဒုးနဒွးဘၣ်အံၤနီၤ. ချီတကကီချီဒုးစးပၠးလိာ်သးဒ်, ဆိကမိၣ်ဒၣ်လီၤချီသ့နၤတဂၤလၢ်, ဝဲပချီသ့ယဟဲလံ. တၢ်တဲဒီး တဲထံရူၢ်ကီၢ်သဲး, ဝဲဒၣ်ပတဲထံရူၢ်ကီၢ်သဲးန့ၣ်, ပတဲတၢ်အီၣ်လဲၤသ့ၣ်န့ၣ်ခဲလၢာ်လီၤ. Now I'm thinking you did with the woman. ယၤန့ၣ် ယမၤပိာ်မုၣ်န့ၣ်မး, ယမၤဘၣ်ပိာ်မုၣ်မး. လီၤနံၤလဲၣ်လဲၣ်တၢ်, ယၤတမၤဘၣ် တ date ဘၣ်ပိာ်မုၣ်နီတဘျီဘျီဘၣ် တၢ်အိၣ်မူ, ဘၣ်ဆၣ်သနာ်က့ ပိာ်မုၣ် feeling န့ၣ် ပသ့ၣ်ညါ, မ့ၢ်နီၢ်ဆၢတိၢ်ဟဲလ့လ့ ယကဒိး feeling အီၤတုၤလၢစုက့ၣ်ခီၣ်က့ၣ် တဲနၤတက့ၤလၢၤဘၣ် ယတဲနၤ မ့ၢ်တနီၣ်ဘၣ်ကၢလိာ် Netherlands လၢၤဘၣ်ခီ. ပဟဲအိၣ်လၢထံဒိၣ်ကီၢ်ဒိၣ်ဒီး ဖးထံၣ်ဘၣ်တၢ်မျိုးမျိုး ပကတူၢ်ခဲလၢာ်တထံၣ်ဧါ. ဟဲလၢဆၢတိၢ်, ယကမၤမိၢ်နီၢ်နၤထံၣ်ဧါ. တၢ်သးနစုဖုခီၣ်ဖုယဲန့ၣ် ကမၤနၤကလဲၣ်မးတသ့ၣ်ညါဘၣ်. တဲကြီနီၢ်ဆၢတိၢ်လံ တဲကြီဘၣ်တဲနီၢ်ကီၢ်လီၤ မ့ၢ်ချီဟဲအီၤဆၢတိၢ်, နပဆိကမိၣ်န့ၣ် နလိၣ်ဘၣ်တၢ်မး. You scare me. Okay, okay, နၤလၢဂ့ၤကိးဂၤဒဲး ဒီပုၢ်ဝဲၢ်နီၤ ဝဲ message လၢနီၢ်ဆၢတိၢ်အိၣ်လိၤလိၤလီၤ. ခဲမုၢ်ဆ့ၣ်ဒီး ပကတဲဒီးလီၤ. ပတတဲနီၢ်ဆၢတိၢ်လၢၤဘၣ် ခဲမုၢ်ဆ့ၣ် ပကတဲတၢ်လဲၤထီၣ်လဲၤထီနီၤ. တၢ်ဘျုးတၢ်ဘျုး ယွၤဆိၣ်ဂ့ၤ.